ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါယူၤလံ သီ 30 2025 ဒီးတနံၤညါအံၤ မ့ၢ်ဝဲဒၣ်မုၢ်နံၤလၢဘၣ်ဆိၣ်ဂ့ၤလီၤ ပမ့ၢ်တဲ ပထံၣ်လိာ်က့ၤပသး ဒီးအဝဲဒၣ် ပတနီၤနီၤလၢပကိးလၢဝဲၢ်လီၤ, ပကိးလၢကၠီ, အဝဲဒၣ် ဒီးတနီၤကိးလၢသရၣ်ကီၢ်ဒါထူ, ကၠီကီၢ်ဒါထူ, နီၢ်ကီၢ်လၢပအိၣ်သဝီန့ၣ်ဒီး တဃံလိာ်သးလီၤ. ဒီးနာ်က့အီၤဒီး ပတထံၣ်လိာ်သးလၢမဲာ် မ့ၢ်ပထံၣ်ဘၣ်လၢပဖိသၣ်ဂၤ ပတသ့ၣ်ညါဘၣ်. ပဒိၣ်လီၤပလဲၤပက့ၤနၤက့ၤနၤမၤ ကိးဒၣ်ပတထံၣ်လီၤ ပထံၣ်လိာ်ဘၣ်က့ၤသးလၢ ကီၢ်သူလ့ၤဟဲက့ၤအိၣ်ထီၣ်ကဒါက့ၤဒီးသီတဘျီဒီး ဟဲက့ၤမူထီၣ်က့ၤသီတဘျီဒီး ပဟဲက့ၤထံၣ်လိာ်ကဒီးပသးဒီး အဝဲမ့ၢ်တၢ်ဆိၣ်ဂ့ၤန့ၣ်လီၤ. အဃိန့ၣ်ဒီးတဟါညါအံၤ ပအဲၣ်ဒိးနုာ်လီၤဒီး သံကွၢ်အီၤဘၣ်ဃး တၢ်အိၣ်သးလၢကဲထီၣ်သးလၢ ကီၢ်သူလ့ၤ, ကီၢ်သူလ့ၤလၢဟဲက့ၤမူထီၣ်ကဒါက့ၤဒီး အဝဲအိၣ်လၢကစၢၢ်ခံကလိကျါလီၤ. နာ်က့န့ၣ်ဒီး ဘၣ်မနုၤလၢ အသ့ၣ်ညါထွဲဝဲဒ်လဲၣ်ဒီး အတၢ်တထံၣ်ကမၣ်ဝဲဘၣ်, လၢတထံၣ်ကမၣ်မဲာ်ညါဘၣ်န့ၣ်ဒီး ဟ့ၣ်ဂံၢ်ဘါစ့ၢ်ကီးဖဲတၢ်သ့အိၣ် ဒီးကျဲးစၢး မၤဃူမၤဖိးဝဲဒၣ်လၢ ပှၤတဖုတဖုအဘၢၣ်စၢၤန့ၣ်ဒီး ကျဲးစၢး ဒီးတဲနၢ်ပၢၢ်ဝဲဒၣ်ထံဖိကီၢ်ဖိကမျၢၢ်စ့ၢ်ကီး ဒ်အတၢ်သ့တၢ်ဘၣ် အကျဲးစၢးအဂ့ၤကတၢၢ်. အဃိန့ၣ်ဒီး တချုးဒံးလၢပလဲၤလၢပကနုာ်လီၤသံကွၢ်ဘၣ်ဃးဒီး တၢ် KTLA အဂ့ၢ်အကျိၤမ့ၢ်ဂ့ၤ, KNLA တၢ်ဘၣ်ထွဲဘၣ်ဃးမ့ၢ်ဂ့ၤန့ၣ်ဒီး ပသးအိၣ်တူၢ်လိာ်က့ၤ ကွဲမုာ်က့ၤခိၣ်နၢ်မိၢ်ပၢ် သရၣ်သမါခဲလၢာ်ခဲဆ့ အသီကဒီးတဘျီဆူ ကီၢ်သူလ့ၤ Direction Reconciliation Center န့ၣ်လီၤ. အဝဲမ့ၢ်ကၠီကီၢ်ဒါထူ အဝဲတၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ်လီၤနီၤ, သးခုလၢထံၣ်ဘၣ်နၤလီၤ. အဝဲဒၣ် မ့မ့ၢ် အဝဲဒၣ်ခဲကဲအီၤန့ၣ်န့ၣ် ဒ်သိးတၢ်လၢယတဲတ့ၢ်အီၤလၢမုၢ်ကထါအသိးန့ၣ်လီၤ. ယအဲၣ်ဒိးတဲကတၢၢ်တခါန့ၣ်ဒီး ဘၣ်သ့ၣ်သ့ၣ် ပှၤလၢအကွၢ်ယတၢ်ကစီၣ်ဒီး တၢ်ပှၤကွၢ်တၢ်ကစီၣ်န့ၣ် အိၣ်လၢအကထိလၢအကလးညါက့ၤ အဃိဒီးဘၣ်သ့ၣ်သ့ၣ် ပှၤကသ့ၣ်ညါနၤအိၣ် တသ့ၣ်ညါနၤ အဃိဒီးအဆိကတၢၢ်တဲပၠးန့ၢ်ပှၤလၢနမံၤ ဒီးနအိၣ်ဆိးတၢ်လီၢ်ဝဲန့ၣ်မး. မ့ၢ်တၢ်ဘျုးဒိၣ်မးလီၤ. တၢ်ဆိကတၢၢ်ခါန့ၣ်ဒီး ယစံးဘျုးကစၢ်ယွၤ လၢအတ့လီၤပှၤဒီးအပာ်မူပှၤလီၤ. အဝဲန့ၣ်န့ၣ် ယဲယၤဟီဒုဒီး ယမံၤန့ၣ် စီၤကီၢ်ဒါထူလီၤ. ယမံၤစီၤကီၢ်ဒါထူ, အိၣ်သဝီဟီန့ၣ်ဒီး တမ့ၢ်ခံ, ကရူၢ်ဟီန့ၣ် ခ့ပူၤ, ပှၤဆါဟီဒုဒီး ကျိသီ, ကီၢ်ရ့ၣ်ဟီဒုမုၢ်တြီၤလီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. ခဲခဲအံၤန့ၣ်ဒီး ပထံၣ်ဘၣ်လၢ ခီဖျိသုးက့ယဲၢ် မုၢ်တြီၤကီၢ်ရ့ၣ် လူၤသီကီၢ်ဆၣ် သုးက့ယဲၢ်ဒီး အါတက့ၢ်လၢ တၢ်အဲၣ်ဘၣ်အီၤလၢဟီၣ်ခိၣ်ချၢ ထံဖိကီၢ်ဖိအဲၣ်ဘၣ်အီၤက့ၤ ဒီးခိၣ်နၢ်သရၣ်သမါထံဖိကီၢ်ဖိအဲၣ်ဘၣ်အီၤက့ၤ ဒီးပှၤကိးနီၢ်ဂၤဒဲးပာ်လုၢ်ပာ်ပှ့ၤဒၣ်ပှၤသုးက့ယဲၢ်လီၤ ပမ့ၢ်တဲန့ၣ်န့ၣ်. အဃိန့ၣ်ဒီး တကတီၢ်ဃီစ့ၢ်ကီးလၢသုးက့ယဲၢ်အကျါစ့ၢ်ကီးန့ၣ်ဒီး ဒ်ပှၤပာ်ဒိၣ်အကျါန့ၣ်ဒီး နဲစ့ၢ်ကီးနပာ်ဃုာ်လၢပှၤအကျါယ့ၣ် လၢပှၤပာ်လုၢ်ပာ်ပှ့ၤခိၣ်နၢ်အကျါန့ၣ်ဒီး ဝဲဒီးနက့ပပာ်လုၢ်ပာ်ပှ့ၤနၤယ့ၣ် ဒ်နမ့ၢ်ပှၤသးပှၢ်လၢမၤတ့ၢ်တၢ်လၢပမဲာ်ညါ ဒီးတၢ်လဲၤခီဖျိအိၣ် အဃိန့ၣ်ဒီးပအဲၣ်ဒိးနုာ်လီၤသံကွၢ်နၤဝဲဒၣ်ဘၣ်ဃးလၢ KTLA အဂ့ၢ်အကျိၤတကဲး. KTLA အတၢ်အိၣ်ထီၣ်ဝဲန့ၣ်ဒီး ပနၢ်ဟူအီၤလၢထံဖိကီၢ်ဖိကမျၢၢ် ဒီးခိၣ်နၢ်တနီၤနီၤနၤလဲၣ်န့ၣ်ဒီး သူၣ်ဒ့ဒီသးဒ့ဒီအိၣ် ဒီးအဝဲဒၣ် ခီဖျိ ကဲထီၣ်ဝဲဒၣ်တၢ် အကဲထီၣ်တၢ်ကရၢကရိလၢအမၤတံာ်တာ်က့ၤဝဲဒၣ် ပှၤတနီၤတဲဒၣ်ကဲထီၣ်တၢ်ကရၢလၢမၤတံာ်တာ်က့ၤ KNLA KNDO မ့ၢ် KNU ဧါ ပတၢ်အိၣ်သးတခါအံၤန့ၣ် နလဲၤဘၣ်ခံပာ်လၢာ် နအိၣ်ဘၣ်ခံကပာ်လၢာ်အဃိန့ၣ်ဒီး မ့ၢ်အဝဲဒၣ်ပအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢဒ်သိး ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိကမျၢၢ်လၢတနၢ်ပၢၢ်ဒံးဝဲသ့ၣ်တဖၣ် မ့ၢ်နအဲၣ်ဒိးဟ့ၣ်ဂံၢ်ဘါဝဲဒ်လဲၣ်. ဟ့ၣ်လီၤတၢ်ဆၢကတီၢ်စုနစုပူၤမး တၢ်ဘျုး မ့ၢ်တၢ်ဘျုးဒိၣ်မးလီၤ. ဒ်ယတဲတ့ၢ်အသိးလီၤ တၢ်ဆိန့ၣ် ယစံးဘျုးကစၢ်ယွၤလၢအအဲၣ်ယၤ ဒီးပာ်မူယၤလီၤ. အဝဲန့ၣ်န့ၣ် ဒ်သိးသရၣ်တဂၤအတၢ်သံကွၢ်အဖီခိၣ်န့ၣ် ဒ်ယမ့ၢ်ထံဖိကီၢ်ဖိ ယမ့ၢ်ကမျၢၢ်ဖိတဂၤလီၤ. ယတမ့ၢ်ပှၤလၢအကူၣ်ဘၣ်ကူၣ်သ့ဘၣ်, ဒီးယတမ့ၢ်စ့ၢ်ကီးပှၤလၢအလၢအပှဲၤဘၣ်. အဃိန့ၣ်န့ၣ် တၢ်လၢယအဲၣ်ဒိးတဲလၢ ဂီၤဒီးကတီၢ်နၣ်ရံၣ်ဝဲအံၤ ခိၣ်နၢ်အါဂၤကနၢ်ဟူဒီးကဆိကမိၣ်ထံက့ၤ, ကမျၢၢ်အါဂၤဒီး ကနၢ်ဟူဒီးကဆိကမိၣ်ထံက့ၤ. အဝဲန့ၣ်န့ၣ် ယၤတဂၤယတၢ်ထံၣ်တဂၤန့ၣ်န့ၣ် ယဆိကမိၣ်ဒီးယဆိကမိၣ်န့ၣ် အါန့ၢ်ဒိၣ်န့ၢ်အန့ၣ်န့ၣ် ယသန့ၤစ့ၢ်ကီးယသးလၢကစၢ်ယွၤလီၤ. ဘၣ်ပနုာ်အဃိလဲၣ်န့ၣ် ယသံကွၢ်လီၤယသးလီၤ. ယမ့ၢ်မတၤလဲၣ်, ယမ့ၢ်ပှၤကညီလီၤ. ယဟဲအိၣ်ဖျဲၣ်လီၤန့ၣ် ယတဟဲအိၣ်ဖျဲၣ်လီၤဒီး ဟီၣ်ခိၣ်, ယတဟဲအိၣ်ဖျဲၣ်လီၤဒီးထံအိၣ်နိအိၣ်, ယတဟဲအိၣ်ဖျဲၣ်လီၤဒီးယကူယကၤ, ယတဟဲအိၣ်ဖျဲၣ်လီၤဒီးကျိၣ်ဒီးစ့ဒီးထူဒီးလွဲ တၢ်စုကဝဲၤတၢ်နီတမံၤဘၣ်, ယဟဲအိၣ်ဖျဲၣ်ဘ့ၣ်ဆ့လီၤ. အဃိန့ၣ် ယသံကွၢ်လီၤယသး ယမ့ၢ်ပှၤကညီအဃိန့ၣ်န့ၣ် လၢဂီၤဒီးကတီၢ်နၣ်ရံၣ်ဝဲအံၤ တၢ်လၢယအဲၣ်ဒိးတဲခါန့ၣ် ယနီၢ်ကစၢ်ဒၣ်ယဲ ယတၢ်သံကွၢ်လီၤယသးဝံၤန့ၣ်ဒီး ယဆိကမိၣ်က့ၤ အဝဲန့ၣ် ယခိၣ်ယနၢ်လၢအဂဲၤဆၢထၢၣ်မုၢ်မဆါတနံၤညါအံၤ တၢ်မၤအသး တၢ်ကစီၣ်န့ၣ်ဟူထီၣ်သါလီၤဝဲ ပဝဲပှၤကညီဖိကဒဲကဒဲန့ၣ် အံၣ်လီၤဝၢ်လီၤအသး, ပဝဲပှၤကညီဖိကဒဲကဒဲန့ၣ် မၤသံမၤဆါလိာ်အသး အဃိန့ၣ်န့ၣ် ဘၣ်ယသးတမုာ်ဘၣ်. ဘၣ်မနုၤအဃိလၢယတဲဒ်န့ၣ်လဲၣ်န့ၣ်, ဒ်သရၣ်သံကွၢ်တဲယၤအသိးန့ၣ် ဘၣ်ဃးလၢ KTLA တၢ်သူၣ်ထီၣ်န့ၣ် နထံၣ်လၢအဂ့ၤဒ်လဲၣ်န့ၣ် ယဲယထံၣ်လၢအဂ့ၤလီၤ. ဘၣ်မနုၤအဃိလၢယတဲလၢအဂ့ၤလီၤလဲၣ်န့ၣ် KTLA န့ၣ်န့ၣ် မ့ၢ်ဝဲပှၤကညီလီၤ. KNLA န့ၣ် မ့ၢ်ဝဲပှၤကညီလီၤ. KNU န့ၣ် မ့ၢ်ဝဲပှၤကညီလီၤ. အဃိန့ၣ် ဒ်ယမ့ၢ်ကမျၢၢ်တဂၤအသိးန့ၣ်န့ၣ် ယတထံၣ်လၢအအၢနီတဂၤဘၣ်. ဒ်ယမ့ၢ်ကမျၢၢ်တဂၤန့ၣ် ယထံၣ်အဂ့ၤသၢဂၤလၢာ်လီၤ. ဒ်ယတဲတ့ၢ်အသိးန့ၣ် ယထံၣ်လၢအဂ့ၤသၢဂၤလၢာ်လီၤ. အဃိန့ၣ်န့ၣ် လိၣ်ဒၣ်တၢ်တခါလၢပသၢဂၤအံၤန့ၣ်န့ၣ် ဒ်ယမ့ၢ်ကမျၢၢ်တဂၤယထံၣ်လၢအဂ့ၤလၢအဃိန့ၣ်န့ၣ် ပှၤသၢဂၤန့ၣ်စ့ၢ်ကီး ကမ့ၢ်ပှၤလၢသမံသမိးလီၤအသး ကမျၢၢ်ဖိတဂၤဒၣ်လဲာ် အထံၣ်လၢပဂ့ၤန့ၣ် ပနီၢ်ကစၢ်ပတဂ့ၤမ့ၢ်လိၣ်ဘၣ် ဖဲလၢပနီၢ်ကစၢ်န့ၣ် ကြၢးလၢကဘၣ်သံကွၢ်လီၤအသး ယအဲၣ်ဒိးတဲဒ်န့ၣ် အဝဲန့ၣ်န့ၣ် အါန့ၢ်ဒိၣ်န့ၢ်အန့ၣ်န့ၣ် ဘၣ်မနုၤအဃိလၢယတဲဒ်န့ၣ်လဲၣ်န့ၣ် KTLA အသုးခိၣ်ကျၢၢ်န့ၣ် မ့ၢ်ဒၣ်ပသုးခိၣ်ကျၢၢ်နၢၤဒါ ယသ့ၣ်ညါအီၤလီၤတံၢ်လီၤဆဲး လၢညါလံၤလံၤ. အဃိန့ၣ် ယပာ်လုၢ်ပာ်ပှ့ၤအီၤ ဒီးယနာ်န့ၢ်အီၤ အတၢ်ဂဲၤဆၢထၢၣ်ကျဲန့ၣ် မ့ၢ်တၢ်လၢအဘၣ်လီၤ. ယတဲဒူဒူ ယတဲပျီပျီရှဲရှဲ ယတဲဘူးလီၤ. ဒီးပ KNLA ပသရိာ်မဲခိၣ်ကျၢၢ်ခံလၢအမ့ၢ်ဖုဘီန့ၣ် ယသ့ၣ်ညါအီၤလီၤတံၢ်လီၤဆဲး ယပိာ်ဘၣ်အခံ ယလဲၤဃုာ်က့ၤဃုာ်ဘၣ်တၢ်ဒီးဂီၤ, ယတဲဃုာ်ဘၣ်တၢ်ဒီးဂီၤ, ယမံဃုာ်အီၣ်ဃုာ်ဘၣ်ဒီးဂီၤ, ဘၣ်မနုၤအဃိလၢယတဲလၢအဂ့ၤလဲၣ်န့ၣ်, ဖဲယအိၣ်လၢအခီၣ်ထံးအခါန့ၣ် အဝဲဖီၣ်ဝဲသုးက့ခိၣ်, ယကဲအဘီၣ်ဒ့ၣ်ခါန့ၣ်, ယကဲအဘီၣ်ဒ့ၣ်ကးအဆၢကတီၢ်န့ၣ် ယအဲၣ်ဒိးတဲလၢ ခိၣ်နၢ်အါဒံအါဂၤန့ၣ် ဆိကမိၣ်ထံ ထံဖိကီၢ်ဖိကမျၢၢ်အါဒံအါဂၤန့ၣ် ဆိကမိၣ်ထံ, ဖုဘီန့ၣ် ယအိၣ်ဒီး 5 နံၣ် 6 နံၣ် 7 နံၣ်ဧါ. အဝဲန့ၣ်န့ၣ် အဟ့ၣ်ယၤတၢ်မၤလိန့ၣ် အတဒူယၤတဃါယၤနီတဘျီဘၣ်. အတဲယၤလၢတၢ်အဲၣ်တၢ်ကွံကပုာ်လုးဖိလီၤ. ယဆှုၣ်န့ၢ်အကူအကၤန့ၣ် ဆီပၠးအကၠိနၢတဟါမၢ်ဘၣ်န့ၣ် တဒူယၤတဃါယၤ တပာ်ဒ့ၣ်ပာ်ကမၣ်ယၤနီတမံၤဘၣ်. အဝဲသိၣ်ယၤကပုာ်လုးဖိလီၤတဲ, တမ့ၢ်ဧၢ ခီဖျိလၢပပှ့ၤဆီပၠးတန့ၢ်ဘၣ်အဃိ, ယတၢ်ကူတၢ်ကၤန့ၣ် ပကဘၣ်ကၤန့ၣ် အဝဲကဘၣ်နၢဝဲဆီပၠးအကၠိလီၤသၢ. အဝဲန့ၣ်န့ၣ် တၢ်သိၣ်ဝဲန့ၣ်ကပုာ်လုးဖိ, လၢယဂီၢ်န့ၣ်န့ၣ် ကဲထီၣ်တၢ်မၤလိဖးဒိၣ် ခီဖျိလၢယတလီၤတံၢ်ဘၣ်အဃိန့ၣ်န့ၣ် ယန့ၢ်ဘၣ်တၢ်မၤလိလၢခံန့ၣ် တၢ်ကူတၢ်ကၤဝဲအံၤန့ၣ် သုတနၢဆီပၠးတဂ့ၤအဂီၢ်န့ၣ် လိၣ်လၢမတၤလဲၣ် လိၣ်လၢယၤ, ဒီးယဆှုၣ်အီၤဝံၤအထံ, ဆှုၣ်အီၤဝံၤအထံ သၢဝီလွံၢ်ဝီနၢကွၢ်အီၤ, ယနၢလၢဆီပၠးဘၣ်ဒီး okay လံဘျီန့ၣ်ဒီး ယလိယမၤကဆှဲကဆှီအီၤတခါ ခံခါတခါန့ၣ် ယန့ၢ်ဘၣ်တၢ်မၤလိလၢအအိၣ်အလုၢ်ဒိၣ်ပှ့ၤဒိၣ်န့ၣ်, တၢ်လၢပဖုဘီန့ၣ် အဝဲ အီၣ်တၢ်ဒိးတၢ်လၣ်ဆူၣ်, မ့ၢ်ဘၣ်ဃးတၢ်ဖံးတၢ်ညၣ်တၢ်မၤန့ၣ် မၤဝဲဟိကလိလီၤ, အီၣ်နၢလၢတၢ်ဒိးတၢ်လၣ်လီၤ. အဃိန့ၣ် တဘျီတခီၣ်နဟးလၢကျဲတဲာ်ပူၤတီၤ နဟးဒဲးအီၣ် အဝဲတၢ်ခးဒီး နဟးဒဲးအီၣ်သ့ၣ်ဒီဝဲလၣ်, ဒီးနဝံအီၣ်လီၢ်တဘၣ်ကျဲတဘၣ်န့ၣ် ကတဲယၤလၢမဲာ်အါတၢ်အါ အဝဲတခီန့ၣ် ပသ့အီၣ်တၢ်ဒိးဒီး အဝဲအီၣ်ဘၣ်ဝဲဘျီန့ၣ် အံၣ်ဘၣ်မဲာ်, အံၣ်ဘၣ်မဲာ်ဘျီန့ၣ် အဝဲတဒူတၢ်ဘၣ် တဃါတၢ်ဘၣ် ပာ်ဖျါထီၣ်တၢ်န့ၢ်တၢ်အ့ကပုာ်လုးဖိလီၤ. တဲမ့ၢ်လီၤ တၢ်ခါဒီး နဟးကါအံၤဒီးတၢ်အီၣ်တၢ်အီသ့ၣ်ဒီဝဲလၣ် စှၤဆၢကတီၢ်ဒီး ဒ်သိး ပအီၣ်ကလၢအဂီၢ်ဒီး ပယီၤဃုာ်ဒီးမဲာ်ယါဒီးပအီၣ် လၢအဂ့ၤတကဲး တၢ်ဒိးတၢ်လၣ်န့ၣ် ပစၢကွံာ်တၢ်တကဲး. အဃိန့ၣ်န့ၣ် ယပာ်လုၢ်ပာ်ပှ့ၤအီၤ, ယတပာ်ဒ့ၣ်ပာ်ကမၣ်နီတခါဘၣ် လိၣ်မတၤလဲၣ်လိၣ်ယၤလီၤ. ယသ့အီၣ်တၢ်ဒိးတၢ်လၣ် ခီဖျိလၢယတဆဲးကွၢ်ကဆူးကတ့ဘၣ်, ခီဖျိလၢ ယတအိးထီၣ်ကျၢၤလၢအလၣ်ကဘျံးကပၤလီၤတံၢ်လီၤဆဲးဘၣ်အဃိန့ၣ်န့ၣ်, အဝဲန့ၣ်သိၣ်ယၤကပုာ်လုးလီၤ. ခံခါ, သၢခါတခါန့ၣ်န့ၣ် ဖဲယအိၣ်လၢအခီၣ်ထံးန့ၣ် အဝဲန့ၣ်အဝံသွံထီၣ်အိၣ်တနံၣ်, ဝံသွံတဖျၢၣ်ဝံတဖျၢၣ်, တဖျၢၣ်ဝံတဖျၢၣ်န့ၣ် ထဲယၤတဂၤယဆံးန့ၢ်အတၢ်ဝံသွံ အနၢန့ၣ် ယဒွးနီၣ်န့ၢ်ဝဲဒၣ် 31 ဖျၢၣ်, 31 ဖျၢၣ်န့ၣ် လီၤဆီဒၣ်တၢ်လၢအကတၢၢ်တဖျၢၣ်န့ၣ်န့ၣ် အဝဲန့ၣ်လၢအကျိၤကျၢၤခံ ဘျီဒီးတၢ်ဂီၤတူာ်လၢလဲၤထီၣ်တၢ်အိၣ်ဖှိၣ်ဟါခီလၢခဲန့ၣ် ပလဲၤလီၤအိၣ်ဖှိၣ်လၢဒ့ၣ်ပနုာ်, ဘျီဒီးယကွၢ်ဟဲက့ၤန့ၣ် ဃၣ်ခိၣ်ယၤခီယၤခီတၢ်ဆါန့ၣ်ယသ့ၣ်ညါ, ဘျီဒီး မၤခီဘျီဒ်ကိးယၤ, ဘျီန့ၣ်ဖဲန့ၣ် ပဒိၣ်ထိၣ်နါန့ၣ်အိၣ်, အဝဲပစဲးကနၢၤမူဒါခိၣ်လၢညါ, အဝဲ သုးက့ အဝဲပဒိၣ်ထိၣ်နါ, ဘျီန့ၣ်ဒီး ပဒိၣ်ဖးဂီၤ ဟဲအိၣ်တကိးတဲတကိးဘျီဒီး ဖဲဘၣ်န့ၣ် ကိးယတဲမ့ၢ်ဝဲန့ၣ် ကွၢ်သးကွၢ်ယတၢ်ဝံလိာ်ယဘၣ်ဧါ. အဘျီန့ၣ် ယကွၢ်န့ၢ်အီၤ ယကွၢ်ယတဲအီၤဖုဧၢ တၢ်ခါဒ်တဘၣ်ဘၣ်. ပှၤဝဲတဲဒီးဆါရၣ်ဒီးဘၣ်တဘၣ်သးကီတကဲလဲၣ်, တဲဒီးဖုဧၢတဘၣ်ဘၣ်. အဘျီဒီးအဝဲဟံးဃာ်ဝဲယစုယါအံၤဒီး တၢ်လၢလီၢ်ခံဟံးဃာ်ယစုဒီး စံၣ်လၢဒဲဝဲန့ၣ် စံၣ်စံၣ်စံၣ်ဝဲဒီးကနီၣ်ယကွၢ်ကဝါဆူညါ ကဝါဆူညါဘျီဒီး အတၢ် အနၢတဖျိးဘၣ်ဘျီဒီး စံးကွၢ်ယၤတဲဖျိးဧါ, ယတဲဖုဧၢတဖျိးဘၣ်. တဲအမ့ၢ်တဖျိးန့ၣ် က့ၤအိၣ်ကစီၤလၢနလီၢ်, ခဲကနံၣ်န့ၣ် ယကမၤနၢ်ဆိဘၣ်ဖုနၤ. အဝဲန့ၣ်န့ၣ်ဒီး ယတဝံထီၣ်ခိၣ်ဒိၣ်ခံဃၢဘၣ်, ယတဃ့ဆံးဘၣ် ဒီးအမၢယၤ, ယတဲအီၤဖံတဘၣ်ဘၣ် ယတဆံးဘၣ်ဖုဧၢ, အဖီၣ်ယစုဒီးအကစၢ်ဆံးဝဲဝံၤဒီး ဟံးထီၣ်ဝဲဒၣ်အနၢ်ဒီး ပိာ်ထီၣ်ကလုၢ်ဒီးဒူယၤန့ၣ် ယက့ၤအိၣ်ကစီၤလၢယလီၢ်လီၤ. ဒီးယကွၢ်ဟ့ၣ်ဝဲလီၤ. ယဒိးနမ့ၢ် မိၢ်ပၢ်တဂၤလၢအလုၢ်ဒိၣ်ပှ့ၤဒိၣ်ဒီး ယတဃ့ဆံးဘၣ်ဒီး နကစၢ်ဆံးဒၣ်နဲနဒူယၤန့ၣ် ယသးကွၢ်ကတၢၢ်န့ၣ် တၢ်ကမၤသးဒီးနၤဒီးယၤဒ်လဲၣ်န့ၣ် ယပာ်ယသးကဖီလီၤဖိဆိကမိၣ်ဖိဒီး ယက့ၤအိၣ်လၢယလီၢ်လီၤ. အဝဲန့ၣ်အိၣ်လၢအလီၢ်လီၤ. ပဒိၣ်ဖးဂီၤဒ်က့ၤ ဒိၣ်ထိၣ်နါဒ်ဟး အိၣ်ခံဂၤ ယကွၢ်ဟ့ၣ်အီၤ ယကွၢ်ဟ့ၣ်အီၤဘျီန့ၣ် အဝဲန့ၣ် တၢ်လၢအကျိၤကျဲခံအတၢ်စူၤလၢန့ၣ် ကွၢ်တဖျါယံၤဘၣ်. အဘျီန့ၣ် အဝဲကိးအၢမ့ၢ် ကိးဆၢဘၣ်, ကိးအၢတမ့ၢ် ကိးဆၢဘၣ်, ကိးအၢမ့ၢ် တဲယတၢ်ကမၣ်ယသ့ၣ်ညါဒဲး. အဃိန့ၣ် ယသးလၢမိၢ်န့ၣ် အတၢ်ဖျိးမီၢ်ဒံးခါန့ၣ် အတမုာ်ဘၣ် အတဂ့ၤဘၣ် ဒီးတဟါအိၣ်လၢယကျိၤကျဲခံဘၣ်ဒီး အသွံၣ်လီၤယကွၢ်တဖျါဘၣ်အဃိန့ၣ်ဒီး ယတၢ်ကမၣ်ယသ့ၣ်ညါန့ၣ် သးထီၣ်န့ၣ်ယသ့ၣ်ညါ အဝဲန့ၣ်န့ၣ် ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်တဂၤလၢယအဲၣ်ဘၣ်အီၤန့ၣ်န့ၣ် ယသးထီၣ်ထဲလဲၣ်ထဲလဲၣ် ဘၣ်ဆၣ်နာ်သက့န့ၣ် ဒ်အတၢ်ကမၣ်အသိးန့ၣ် ပီၢ်ယၢ်လီၤတဘျီဃီန့ၣ် ယပတုာ်ကွံာ်တၢ်သူၣ်ဒိၣ်သးဖျိး, ယပတုာ်ကွံာ်တၢ်လၢအတတီတတြၢ်ခဲလၢာ်ခဲဆ့ဒီး ယလဲၤအီၤလၢအခီၣ်ထံး, ယဆှါကဆှီန့ၢ်အသွံၣ်အစီၤ, ယမၤန့ၢ်အပူၤလီၢ်ပူၤကျဲမူမူနီၢ်နီၢ်, ယကျးဘၢန့ၢ်က့ၤအီၤကၠၢကၠၢနးနးဒီး ဟ့ၣ်လီၤယၤ coffee mate တဘိ, ပကျဲ coffee mate ပတဲတကိးတၢ် အဃိန့ၣ် ဒ်ယတဲန့ၣ်ခဲအံၤန့ၣ် ကမျၢၢ်အါဒံအါဂၤန့ၣ် ကပဲာ်ထံနီၤဖးက့ၤယတၢ်တဲဝဲအံၤ, ကဆိကမိၣ်က့ၤယတၢ်တဲဝဲအံၤ, ဖုဘီန့ၣ်န့ၣ် ယပာ်ပနီၣ်အီၤလၢပှၤလုၢ်ဒိၣ်ပှ့ၤဒိၣ်, ယအိၣ်လၢအခီၣ်ထံးန့ၣ်န့ၣ် အဝဲဟ့ၣ်ယၤတၢ်မၤလိတၢန့ၣ် တၢ်ဆူၣ်တၢ်ကူတၢ်ကၤနၢဆီပၠးကၠိ, ခီဖျိပပှ့ၤဆီပၠးတန့ၢ်ဘၣ်အဃိဒီး ပကဘၣ်ဟးကၤနၢဆီပၠးကၠိလီၤဧါ. အဝဲန့ၣ်န့ၣ် ယကဘၣ်ဘှီယတၢ်အိၣ်မူဒ်လဲၣ်, ယဆူၣ်တၢ်အသိးန့ၣ် ယဘၣ်ဆူၣ်နၢဆူၣ်နၢက့ၤဂီၤဒ်သိးသုတနၢအဂီၢ်န့ၣ်, ယကတီၤလီၤက့ၤသးဒ်န့ၣ် ဒီးမ့ၢ်တၢ်ဂ့ၤ, တၢ်ဒိးတၢ်လၣ်န့ၣ် အအံၤဘၣ်မ့ၢ်န့ၣ် တဒူယၤတဃါယၤဘၣ်, တဲဝဲလၢ တၢ်ဒိးတအါဘၣ်အဃိန့ၣ်ဒီး ပကဘၣ်ယီဃုာ်ဒီးမဲာ်လီၤ. အန့ၣ်ယကဘၣ်ဘှီလီၤယတၢ်အိၣ်မူ အဃိန့ၣ် ဒ်သိးယတဲနၤလၢတၢ်ဝံအဖီခိၣ်စ့ၢ်ကီးဒ်န့ၣ်လီၤ. အဃိန့ၣ် ဖုဘီန့ၣ် ယပာ်လုၢ်ပာ်ပှ့ၤအီၤလိာ်သးဒီဖျၢၣ်လီၤ. ဘၣ်မနုၤအဃိလဲၣ်န့ၣ် မ့ၢ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ် ယအိၣ်ဘၣ်လၢအခီၣ်ထံး ယလဲၤဃုာ်က့ၤဃုာ်ဘၣ်ဒီးအီၤ, တၢ်လၢအကမၤဝဲန့ၣ် ယနာ်လၢသုးမုၢ်သံၣ်ဘိအါဂၤဒီးအဲၣ်ဘၣ်အီၤ, ပဒိၣ်ပပှၢ်အါဂၤဒီးအဲၣ်ဘၣ်အီၤ, ထံဖိကီၢ်ဖိအါဂၤဒီးအဲၣ်ဘၣ်အီၤ, အဃိန့ၣ် ယပာ်လုၢ်ပာ်ပှ့ၤအီၤကစီဒီ လီၤတံၢ်လီၤဆဲးလီၤ. တခါ အဝဲန့ၣ်ယကတဲဘၣ်ကဲဒ်န့ၣ်, ဘၣ်န့ၣ်န့ၣ် သၢခါတခါလၢပတဲ KNU, KNU န့ၣ် လီၤဆီဒၣ်တၢ် ပကိးညီနုၢ်လီၤပသး ပကရၢခိၣ်ခံ အဒုဒီးလၢညါဖီၣ်မိၢ်ကီၢ်ဆၣ်ခိၣ်ခါန့ၣ် ပကိးလၢအဲၣ်ဝါအီၤ နာ်က့န့ၣ် ပသ့ၣ်ညါလၢခဲအံၤန့ၣ် အဝဲက့ၤကဲထီၣ်ကရၢခိၣ်ခံ တၢ်ကိးလၢ ပှၤအါဂၤသ့ၣ်ညါ ကမျၢၢ်အါဒံအါဂၤ တၢ်ခိၣ်နၢ်အါဒံအါဂၤသ့ၣ်ညါန့ၣ် စီၤဆၢဂ့ၤလီၤ. အဝဲစ့ၢ်ကီးန့ၣ် ယတဲသကိးဘၣ်တၢ်ဒၢအီၤ, ယလဲၤဃုာ်က့ၤဃုာ်ဘၣ်တၢ်ဒၢအီၤ အိၣ်စ့ၢ်ကီးလၢတၢ်တဲသကိးအဖီခိၣ်, ယကွၢ်လၢအတၢ်စံးတၢ်ကတိၤမ့ၢ်ဂ့ၤ, ဒီးအတၢ်ဖံးတၢ်မၤမ့ၢ်ဂ့ၤန့ၣ် အအီၣ်စၢ်အိၣ်လီၤတံၢ်လီၤဆဲး, ယတဲလၢ ပတဲအလုၢ်အပှ့ၤမ့ၢ် ပှၤကိးဂၤဒဲးပာ်လုၢ်ပာ်ပှ့ၤအဂီၢ် လၢအကျါန့ၣ်န့ၣ် ဖဲအဖီၣ်ကီၢ်ရ့ၣ်ခိၣ်အဆၢကတီၢ်န့ၣ် ယတဲသကိးဘၣ်တၢ်ဒီးဖဲမယါဘ့ၣ်တဘျီ, ယတဲတမ့ၢ်ဘၣ် ကီၢ်ရ့ၣ်ခိၣ်ဧၢ, တၢ်လၢနၤအံၤန့ၣ်န့ၣ် ယပာ်လုၢ်ပာ်ပှ့ၤနၤလၢသးဒီတဖျၢၣ်လီၤ. ဒီးနဟဲက့ၤအိၣ်လၢဟံၣ်ပူၤယါအံၤန့ၣ် ယအဲၣ်ဒိးထံၣ်လၢဖိလံၤအါဂၤဟဲထံၣ်နၤ, ဒီးအခိၣ်နၢ်အါဂၤဟဲထံၣ်နၤန့ၣ် ကဘၣ်မ့ၢ်ဝဲန့ၣ် ဂဲၤဝဲတၢ်ထံရူၢ်ကီၢ်သဲး မ့တမ့ၢ်ခီန့ၣ်န့ၣ် ကဘၣ်မ့ၢ်နဖးလံာ်ဖးလဲၢ်မး, နထံၣ်လၢတၢ်တခါဒီး ယကွၢ်ယသးလီၤဘှံး, အဝဲဟ့ၣ်ကဒါယၤတၢ်စံးဆၢတဘျီဃီလီၤ. တမ့ၢ်ဘၣ် ဆိကမိၣ် တၢ်လၢ ထံကီၢ်သဲးအတၢ်မၤဒီး တၢ်လၢလံာ်လဲၢ်တၢ်မၤန့ၣ် ယလဲၤအိၣ်လၢရိယမၤ, ယတအိၣ်ဘှံးဘၣ်, ယဂုာ်ကျဲးစၢးဒီးမၤ. ခဲအံၤယဟဲက့ၤအိၣ်လၢနတခွါမဲာ်ခီၣ်ထံးလၢဒၢး, ယကဘၣ်မၤဝဲ အဝဲဆီသုးအတၢ်မၤ, ယကဘၣ်မၤဒိတၢ်ဆဲးဆှီတၢ်မၤယဲ, ယကမၤဒီးယုၢ်လၢ အဝဲထံကီၢ်သဲးအတၢ်မၤဒီး တၢ်မၤလံာ်မၤလဲၢ်ဒီးအကလိၤဧါ. အဃိန့ၣ် ယသ့ၣ်ဆါ ယပာ်လုၢ်ပာ်ပှ့ၤ ယနာ်န့ၢ်အကစီဒီလီၤ. အဃိန့ၣ် ယတဲစ့ၢ်ကီးဒ် ယတဲတမ့ၢ်ဘၣ်တၢ်လၢနၤတဂၤအံၤန့ၣ် နကၠိနကမီၤအိၣ် ဒီးပှၤပာ်လုၢ်ပာ်ပှ့ၤနၤ, လၢနအိးထီၣ်ကျၢၤလီၤန့ၣ် ပှၤပာ်လုၢ်ပာ်ပှ့ၤနၤလၢသးဒီဖျၢၣ် ယအဲၣ်ဒိးတဲနၤဒ်အံၤလီၤ. အဝဲန့ၣ်န့ၣ် ပဖုမူတူသ့ၣ်ဖိဒုညါပှၤလံ, ဟီၣ်ခိၣ်ဧၢ, ယဆိကမိၣ်လၢပှၤတစိၤလဲၤတစိၤဟဲန့ၣ်န့ၣ် ကြၢးလၢ နကဘၣ်ဟံးထီၣ်ဖီၣ်ထီၣ်မူဒါလီၤ. ဒီးအဝဲန့ၣ် မ် မ်တဲ လဲၤတမ့ၢ်ဘီကၠီၣ်ဟဲန့ၣ်, တဲဘီကၠီၣ်ဟဲန့ၣ်မ့ၢ် အဝဲအီၤဒီး ပသ့ၣ်ညါတခါလၢ ကဲသုးနၢ်ပၢၢ်တၢ်လၢသုးတၢ်ပၢတၢ်ပြး သုးအတၢ်ဖီၣ်ပျံၤဘၣ်အဃိန့ၣ် လၢကီၢ်ခိၣ်ပတီၢ်ဒီးယနာ်လၢ ကကီတကဲး မ့မ့ၢ်လၢသုးခိၣ်ကျၢၢ်ဒီးအ့ဆ့ ယနာ်န့ၢ်အီၤ ဒီးဘျီဝဲတဲ, မ့ၢ်ကဘၣ်ဖုနုာ်ဟါန့ၣ်န့ၣ် နမၢနကီၢ်ရ့ၣ်ခိၣ်ထဲဒၢးန့ၣ်, ယတဲယကီၢ်ရ့ၣ်ခိၣ်ထဲဒၢးန့ၣ် ကနၣ်သ့ၣ်ဆါ, ဘၣ်ဆၣ်န့ၣ် ယကွၢ်လၢအတၢ်ဟူးတၢ်ဂဲၤတၢ်စံးတၢ်ကတိၤမၤသးဒ်သိး ဖိသၣ်အါဂၤမ့ၢ်ဂ့ၤ သးပှၢ်အါဂၤမ့ၢ်ဂ့ၤန့ၣ် ပာ်လုၢ်ပာ်ပှ့ၤကန့ၢ်နၤတကဲးအဃိ ယဆိကမိၣ်လၢနၤန့ၣ် နမ့ၢ်ထီၣ်က့ၤဂ့ၤတကဲး, တၢ်မၤတခါဒီး နၤဒီးပှၤဒီးပတဲဒီမုၢ်ဒီတခွါ, ဒီးဖိဒိၣ်ဖါတံၢ်ဒ်န့ၣ်ဘၣ်ဖုအံၤတဲအီၤ, နယအဲၣ်ဒိးတဲနၤတခါလၢ နၤန့ၣ် နတၢ်လၢ်အိၣ်ဒီးပှၤပာ်လုၢ်ပာ်ပှ့ၤနၤ နစံးတၢ်ကတိၤဒီးနအိၣ်ကီၢ်ဆၣ်အခါန့ၣ် သုးရ့ၣ်ခိၣ် နဲၣ်ရွဲၣ်ဒၣ်လဲာ်န့ၣ် တၢ်ဘၣ်တၢ်ကမၣ်အခီနၤခဲလၢာ်လီၤ. အဃိန့ၣ်န့ၣ် နမ့ၢ်ထီၣ်လၢ ကီၢ်ခိၣ်ဂ့ၤ ကီၢ်ခိၣ်ခံဂ့ၤ ယပာ်လုၢ်ပာ်ပှ့ၤနၤလၢသးဒီဖျၢၣ် မ်တခါဒီးနကဘၣ်တီဒီးနပှၤကလုာ်, နကဘၣ်အဲၣ်နပှၤကလုာ်တုၤလီၤထီၣ်ဘး, နမ့ၢ်တီဒီးနပှၤကလုာ်တုၤလီၤထီၣ်ဘး နမ့ၢ်အဲၣ်နပှၤကလုာ်တုၤလီၤထီၣ်ဘးန့ၣ်န့ၣ် ယနာ်လၢနမၤတၢ်န့ၣ်န့ၣ်လီၤ. ပှၤကိးဂၤဒဲးထီၣ်နၤလီၤ ယပာ်လုၢ်ပာ်ပှ့ၤနၤ အဃိန့ၣ် မံအီၤလဲၣ်ဒီးနတဲနထီၣ်ဘၣ်ကၠိဒီးဂီၢ်, တၢ်မၤမံအီၤလဲၣ်န့ၣ် အဝဲတဲဒၣ်လၢတၢ်ဖျိဒီး နိုင်ငံရေးကၠိ စံးဘှီကၠိ, မ့မ့ၢ်သးဝဲဒၣ်သးဖျိလီၤစံးဘှီကၠိတဖျၢၣ်လီၤ, ဖျိထီၣ်ခီလ့ၣ်ဒီးဖျိထီၣ်စံးဘှီကၠိယါန့ၣ်လီၤ. အဃိန့ၣ်သးထီၣ်ဘၣ်ကၠိဒီးန့ၣ် သးမၤဟီၣ်အီၤဒံး, အဃိယတဲအီၤတၢ်ဒ်န့ၣ်အဖီခိၣ်အဃိန့ၣ် ယပာ်လုၢ်ပာ်ပှ့ၤနၤလၢသးဒီဖျၢၣ်လီၤ ကီၢ်ရ့ၣ်ခိၣ်ဧၢ. အဃိန့ၣ်နမ့ၢ်ထီၣ်ဘၣ်ဖုလၢတၢ်ဖီခိၣ်န့ၣ် ယဆၢဂ့ၤဆၢဝါနၤ မ်တခါနကဘၣ်တီဒီးနပှၤကလုာ်လီၤတံၢ်လီၤဆဲး, အဲၣ်ဘၢနပှၤကလုာ်တဂ့ၤ, ဆှၢနပှၤကလုာ်လၢတၢ်ကလံၤကလိၤကျဲတဂ့ၤ. နမ့ၢ်ဆှၢဘၣ်ဖုနပှၤကလုာ်လၢတၢ်ကလံၤကလိၤကျဲ တၢ်တတီတလိၤကျဲဒီး မုၢ်ဟဲထီၣ်ဒ်န့ၣ် ဟဲထီၣ်ဃံဃံလၤလၤ, မုၢ်လီၤန့ၣ်အီၤဒ်လီၤနုာ်ပှၤယၤမုၢ်ခံအီၤတဲအီၤ. အဃိန့ၣ် ပခိၣ်ပနၢ်လၢပအဲၣ်ဘၣ်ဂီၢ်ဒီး ပပာ်လုၢ်ပာ်ပှ့ၤဂီၢ် ပတဲသကိးတၢ်ဒီးလီၤတံၢ်လီၤဆဲးန့ၣ် မ့ၢ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်ဒီး ပပာ်လုၢ်ပာ်ပှ့ၤအီၤလၢသူၣ်လၢသးလီၤ. အဃိဆၢကတီၢ်ခဲကနံၣ်အံၤန့ၣ်န့ၣ် တၢ်ဘၢၣ်စၢၤန့ၣ် ယနၢ်ဟူတၢ်ကစီၣ် သုးခိၣ်ကျၢၢ်နၢၤဒါ သုးခိၣ်ကျၢၢ်နၢၤဒါန့ၣ် မၤသံဝဲပှၤကညီဧါ, မၤသံဝဲတၢ် ကဲဝဲဝဲသးခိၣ်ခိၣ်ကျၢၢ်ဒီးတၢ်ဖျိကွံာ်အလီၢ်အလၤ, ဒီးအဝဲအနီၢ်ကစၢ်န့ၣ် ဃုထၢထီၣ်ကဒါက့ၤလၢ KTLA အကျဲသိးထီၣ်က့ၤအကရၢ KTLA ဒီး ကဲဝဲ KTLA အသုးခိၣ်ကျၢၢ် ပှၤအါဂၤန့ၣ် တဆိကမိၣ်ထံဒီး ပှၤအါဂၤန့ၣ်ထံၣ်လၢအတၢ်ဂံၢ်ဆံးဘါစၢ်အိၣ်, ပှၤအါဂၤန့ၣ်ထံၣ်လၢအတၢ်ကမၣ်အိၣ်, မ့ၢ်ကဲဃဲ တၢ်နၢၤဒါဝဲအံၤဟံးထီၣ်အနၢ် မၤတၢ်ဒ်အနီၢ်ကစၢ်တၢ်ဘၣ်သးန့ၣ် ပှၤအါဂၤန့ၣ်ထံၣ်ဝဲဒ်န့ၣ်အိၣ်. ဘၣ်ဆၣ်လၢယဲယၤတဂၤန့ၣ် ယတဲလၢပှၤကညီဒီးယွၤအမဲာ်ညါလီၤ. ယတထံၣ်အတၢ်ကမၣ်ဘၣ်. ဘၣ်မနုၤအဃိလဲၣ် တၢ်ခဲလၢာ်ခဲဆ့န့ၣ် မူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ကမၣ်ဘၣ်. ပကဘၣ်ဃုထံတၢ်ဂ့ၢ်တၢ်ကျိၤ ဖဲတၢ်ဆၢကတီၢ်ချုးတၢ်ဆၢကတီၢ်လီၤဖျဲၣ်လီၤ ပကဘၣ်ဃုထံၣ်ဂီၤ သံကွၢ်သမံသမိးတၢ်လီၤတံၢ်လီၤဆဲး, ပမ့ၢ်ထံၣ်ကမၣ်တၢ်ညီညီန့ၣ် တၢ်လီၤမုၢ်လီၤဖးန့ၣ်အိၣ်ထီၣ်, ပမ့ၢ်ထံၣ်ကမၣ်တၢ်ချ့ချ့န့ၣ် ပမၤကမၣ်တၢ်အိၣ်. အဃိန့ၣ် ထီဘိန့ၣ် ယဟးလၢပှၤဒိၣ်အကျါယတဲ ယဟးပှၤဆံးအကျါယတဲ, ဆိကမိၣ်တၢ်ဒီးတဲနါစိၤတၢ်တဂ့ၤ, တၢ်ခဲလၢာ်ခဲဆ့န့ၣ် ထိၣ်ထံစၢ်ထံဒိကနၣ် ပဲာ်ထံနီၤဖးလီၤတံၢ်လီၤဆဲး. အဃိန့ၣ် သုးခိၣ်ကျၢၢ်နၢၤဒါန့ၣ် ယတဲတကိးဘၣ်တၢ်ဒီး လၢ phone ပူၤ အါန့ၢ်အန့ၣ်န့ၣ် ယမါန့ၣ်ဒိးန့ၢ်ဝဲဒၣ်တၢ်ဆါလၢခီၣ်ဒ့အတၢ်ဆါခါအံၤန့ၣ် အပတီၢ်တဖုဘၣ် တုၤဒၣ်လဲာ်လၢ ယဲဒိကီးလၢဒၣ်မၤန့ၣ် အဝဲအဃၣ်အိၣ် တၢ်ဆါအၢအဃၣ်န့ၣ်အိၣ်လၢအဃံကိာ်ပူၤ. အဃိန့ၣ် သုးခိၣ်ကျၢၢ်နၢၤဒါန့ၣ် အဝဲဆဲးကျၢဆဲးကျၢဒီးယၤဒီးရဲၣ်ကျဲၤန့ၣ် ကဲလီၤတံၢ်လီၤဆဲး, ယဟဲန့ၣ်ယထံၣ်ဘၣ်ဂီၤ ယတဲသကိးတၢ်ဒီးဂီၤ, ယသံကွၢ်ဂီၤ, ယတဲအီၤသုးခိၣ်ကျၢၢ်တမ့ၢ်ဘၣ် ယအဲၣ်ဒိးသံကွၢ်နၤကါအံၤလီၤ. နၤန့ၣ်ယပာ်လုၢ်ပာ်ပှ့ၤနၤကစီဒီ, ပှၤမ့ၢ်တဲအၢနၤဖဲလဲၣ်တဲ ယတတဲအၢနၤဘၣ်. ပှၤမ့ၢ်ထံၣ်ကမၣ်နၤဖဲလဲၣ်ဖဲလဲၣ်ထံၣ်ကမၣ်နၤန့ၣ်, ယၤန့ၣ်ယတထံၣ်ကမၣ်နၤဘၣ် ယတဲအီၤ. အဃိတၢ်လၢယကသံကွၢ်နၤန့ၣ် တဲယၤလၢတၢ်တီတၢ်လိၤ, ကးန့ၢ်ယကိာ်တဂ့ၤ. ဒ်ယမ့ၢ်ကမျၢၢ်တဂၤအသိး, ဒ်ယမ့ၢ်ပှၤပတီၢ်မ့ၣ်ဖိတဂၤအသိး, ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ဘၣ်ဆၣ်ယသးဆးလီၤ, ယအီၣ်မ့ၤယသ့စုယံာ်ဆါ ယကွံာ်ခံနံၣ်ယသးဆးလီၤဒီး, ယကသံကွၢ်နၤတၢ်န့ၣ်တဲအလိၤလိၤပျီပျီ. အဝဲန့ၣ်န့ၣ် နကဆၢထၢၣ်လၢဖီတၢၣ်ဝဲအံၤန့ၣ်န့ၣ် KTLA အဖီတၢၣ်ကျဲဝဲအံၤန့ၣ်န့ၣ်, နသးန့ၣ်အကဆှီလၢနကဆှၢနပှၤကလုာ်လၢတၢ်မ့ၢ်တၢ်တီဖီတၢၣ်ကျဲလီၤတံၢ်လီၤဆဲးဧါ. မ့တမ့ၢ်ဘၣ်တခီဒီး နအဲၣ်ဒိးမၤတၢ်ဒ်နနီၢ်ကစၢ်တၢ်ဆိကမိၣ်, နအဲၣ်ဒိးမၤတၢ်ဒ်နနီၢ်ကစၢ်တၢ်ထံၣ်ဒၣ်နဲဧါ. ဘၣ်န့ၣ်အဝဲတဲယၤ သးမၤတၢ်လၢသးပှၤကလုာ်အဂီၢ်, သးအၢၣ်လီၤသးသး လၢတၢ်မ့ၢ်တၢ်တီလီၤတံၢ်လီၤဆဲးလီၤ. ယပာ်ပနီၣ်ကနး, ယပာ်လုၢ်ပာ်ပှ့ၤကနး. အန့ၣ်န့ၣ်န့ၣ် ယသံကွၢ်ဒီးလၢ တၢ်ဘၢၣ်စၢၤဝဲအံၤ 2 နံၣ် 3 နံၣ်အတီၢ်ပူၤဝဲန့ၣ်န့ၣ်, မ့ၢ်နဖီၣ်လီၤနစုဒီး အဝဲန့ၣ်သုးကျိၤဘီကၠီၣ်န့ၢ်ဧါ, နတဲသကိးဘၣ်တၢ် အဝဲတဲတန့ၢ်လၢၤ, မ့ၢ်တန့ၢ်ယနၢ်ပၢၢ်. အဃိန့ၣ်န့ၣ် မ့ၢ်မုၢ်ဂီၤဒီးကတီၢ်နၣ်ရံၣ်ဝဲဒ်အံၤ သရၣ်သံကွၢ်ယၤအသိးန့ၣ်, ယအဲၣ်ဒိးတဲကါအံၤလီၤ. ပသရိာ်မၢခိၣ်ကျၢၢ်ခံ ဘီကၠီၣ်, ပကရၢခိၣ်ခံ စီၤဆၢဂ့ၤ, ပသုးခိၣ်ကျၢၢ်နၢၤဒါ, ပှၤသၢဂၤအံၤန့ၣ်န့ၣ် မ့ၢ်စ့ၢ်ကီးပှၤလၢအလုၢ်ဒိၣ်ပှ့ၤဒိၣ်, မ့ၢ်စ့ၢ်ကီး ပှၤလၢယစံးကတိၤဘၣ်တၢ်ဒုးအီၤ တုၤလီၤထီၣ်ဘး တဲာ်တဲာ်ဖျုးဖျုး, ယနာ်လၢခိၣ်နၢ်အါဂၤအကျါ, ယနာ်လၢကမျၢၢ်အါဂၤအကျါ, ယနာ်လၢသရၣ်အါဂၤအကျါန့ၣ် ဘၣ်သ့ၣ်သ့ၣ်လၢအကတဲသကိးတၢ်ဒီးသုးခိၣ်ကျၢၢ်ဘီကၠီၣ်, အကတဲသကိးတၢ်ဒီး အဝဲ ကရၢခိၣ်ခံစီၤဆၢဂ့ၤ, အကတဲသကိးတၢ်ဒီးသုးခိၣ်ကျၢၢ်နၢၤဒါ, တဲာ်တဲာ်ဖျုးဖျုးလီၤတံၢ်လီၤဆဲး ဒ်သိးယၤန့ၣ်တအိၣ်ဘၣ်န့ၣ် ယတဲသ့လီၤ. ဒ်ယၤန့ၣ်ပှၤသၢဂၤ ယတဲသကိးဘၣ်တၢ်ဒီးလီၤတံၢ်လီၤဆဲး တဲာ်တဲာ်ဖျုးဖျုး ယလဲၤခီဖျိဘၣ်တၢ်ဒီးအီၤလီၤတံၢ်လီၤဆဲး, အဃိန့ၣ် ယပာ်လုၢ်ပာ်ပှ့ၤအီၤလၢသးဒီဖျၢၣ်လီၤ. တခါခီန့ၣ်န့ၣ် တၢ်ကဲထီၣ်တ့ၢ်အသးလၢတၢ်ဖီၣ်ဝဲ KTLA အပှၤဒီး ဘၣ်ပနုာ်အဃိလၢ စီၤဆၢဂ့ၤန့ၣ် အကလုၢ်ကဟးထီၣ်လၢ ပှၤကညီဖိကဒဲကဒဲလီၤ. ဝံသးစူၤမၤဒ်န့ၣ်တဂ့ၤ. ကရဲၣ်ကျဲၤဒီးမၤဘၣ်မၤရှဲမၤလဲကွံာ်တၢ်ဝဲန့ၣ် အကလုၢ်န့ၣ်တဟးထီၣ်ဘၣ်. သုးခိၣ်ကျၢၢ်ဘီကၠီၣ်န့ၣ် အကလုၢ်ကဟးထီၣ်လၢ ပှၤကညီဖိကဒဲကဒဲလီၤ. KTLA အပှၤန့ၣ်မ့ၢ်ပှၤကညီလီၤ. KNU အပှၤန့ၣ်မ့ၢ်ပှၤကညီလီၤ. KNLA အပှၤန့ၣ်မ့ၢ်ပှၤကညီလီၤ. မၤဒ်န့ၣ်တဂ့ၤ. ကတဲလီၤဝဲကမျၢၢ်အါဂၤကနၢ်ဟူ, ခိၣ်နၢ်အါဂၤကနၢ်ဟူ, ပှၤကူၣ်ဘၣ်ကူၣ်သ့အါဂၤကနၢ်ဟူ, ကထံၣ်က့ၤဝဲပှၤကညီအတၢ်ဃူတၢ်ဖိး, ကထံၣ်က့ၤဝဲပှၤကညီအတၢ်အဲၣ်တၢ်ကွံန့ၣ် အတဒုးဟးထီၣ်ဝဲဘၣ်လဲၣ်. သၢဂၤတဂၤ ပသုးခိၣ်ကျၢၢ်စီၤနၢၤဒါအနီၢ်ကစၢ်ဒၣ်ဝဲ အတၢ်ကတိၤဟးထီၣ်ယထံၣ်ဘၣ်. ပှၤကညီဖိကဒဲကဒဲ ဝံသးစူၤ, မၤသံလိာ်သးတဂ့ၤ, ဒုးလိာ်ယၤလိာ်သးတဂ့ၤ, မၤပၢၢ်ထီၣ်တၢ်ရၤဆူၣ်ရၤစီၤတဂ့ၤ. ယၤသုးခိၣ်ကျၢၢ်စီၤနၢၤဒါ ယတသးလီဘၣ်, ယတအဲၣ်ဒိးထံၣ်တၢ်ဝဲန့ၣ်ဘၣ်. ပှၤကညီဖိအတၢ်အ့ၣ်လိာ်ဆိးက့, ပှၤကညီဖိအတၢ်ရၤဆူၣ်ရၤစီၤန့ၣ် ယတသးလီဘၣ်, ယတလီၤကီဘၣ်. အဝဲန့ၣ်ယနၢ်ဟူ တဲဝဲ, အဃိန့ၣ် ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်အဂၤသ့ၣ်တဖၣ်န့ၣ်န့ၣ် မ့ၢ်အသးလီလၢပှၤကညီဖိအတၢ်ရၤဆူၣ်ရၤစီၤဧါ, သးလီလၢပှၤကညီဖိန့ၣ် ကဘၣ်မၤသံမၤဝီလိာ်အသးဟီဧါ, အကလုၢ်တဟးထီၣ်န့ၣ်, ယအဲၣ်ဒိးတဲလၢကမျၢၢ်အါဂၤန့ၣ် ဆိကမိၣ် ပဲာ်ထံနီၤဖး, ခိၣ်နၢ်အါဂၤန့ၣ် ဆိကမိၣ် ပဲာ်ထံနီၤဖး, တၢ်ပၢၢ်ဆၢ 70 ဘျဲၣ်လံ. ပသးလဲၤလၢဖီတၢၣ်, ပတဲ ပတဲ ပကလဲၤဖီတၢၣ်လီၤ. ပယီၤန့ၣ်လံာ်ပှၤ, ပယီၤန့ၣ်လံာ်ပှၤ, ပယီၤန့ၣ်လီပှၤ, ပယီၤန့ၣ်လီပှၤ, လၢမိၢ်ပၢ်ဖံဖုအစိၤလၢညါလံၤလံၤ, ပတူၢ်တန့ၢ်ဘၣ်, ပခီၣ်တကဲဘၣ်. ယၤစီၤကီၢ်ဒါထူ ယကဲအီၣ်ဘၣ်သုးန့ၣ် 15 နံၣ်, ယမၤကမၣ်သုးတၢ်သိၣ်တၢ်သီတၢ်ဘျၢန့ၣ် ယကဲသုးန့ၣ် 7 နံၣ်တပှဲၤဘၣ်, 6 နံၣ်ယဟံးယမါ, ထံးတိ 28 သီန့ၣ်ယမံ တၢ်မ့ၢ်တၢ်တီယွၤဒီးပှၤကညီမဲာ်ညါ, ယက့ၤခွဲးတလၢ, ထံးတိန့ၣ် ယမံ 28 သီ, တၢ်မ့ၢ်တၢ်တီယွၤဒီးပှၤကညီမဲာ်ညါ ယတဲ, ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်, တၢ်ဘျၢလၢခိၣ်နၢ်ထုးထီၣ်န့ၣ် ယမူထွဲမၤထွဲ, ယက့ၤအိၣ်လၢကမျၢၢ်, ယပှ့ၤဘၣ်ညါသဖိခံဖီၣ်သၢဖီၣ် လၢထီၣ်မုၢ်န့ၣ်ယမံဘၣ်, 28 သီ, မဲာ်ညါဘၣ်ထီၣ်ယလဲၤမံ 14 သီ, လံာ်စီဆှံကစၢ်ဆိန့ၢ်ခံဃိးသီ, အကစၢ်ဆိတၢ်ချၢန့ၣ် 2 နံၣ် ယအိၣ်, ဒ်ယမၤကမၣ်တၢ်ဘျၢယအိၣ် အဃိန့ၣ် ကမျၢၢ်ကိးဂၤဒဲးဧၢ, ခိၣ်နၢ်ကိးဂၤဒဲးဧၢ, ပှၤကူၣ်ဘၣ်ကူၣ်သ့ကိးဂၤဒဲးဧၢ, ပှၤကညီအကလုာ်လီၤ ယတဲန့ၣ် ဆိကမိၣ်လီၤက့ၤသုသး, သံကွၢ်လီၤက့ၤသုသး သုမ့ၢ်မတၤလဲၣ်. သုမ့မ့ၢ်ပှၤကညီန့ၣ် ပျုၢ်ပိာ်ပယီၤခံတဂ့ၤ, သူၣ်ထီၣ်က့ၤတၢ်အဲၣ်တၢ်ကွံတခီ, သူၣ်ထီၣ်က့ၤတၢ်တီတၢ်လိၤတခီ, သုကဲပှၤကူၣ်ဘၣ်ကူၣ်သ့ဒၣ်လဲာ်န့ၣ် ယတဲဘူးလီၤ. တၢ်ဘျၢန့ၣ် သုမၤကမၣ်ဒီဒူၣ် သုတပိာ်ထွဲမၤထွဲဘၣ်. ယၤန့ၣ် တၢ်ဘျၢလၢယမၤကမၣ်န့ၣ် ယတဲတၢ်ဒီးကစၢ်ယွၤတဲာ်တဲာ်ဖျုးဖျုးဘူး, ယဆိတၢ်ဒီးကစၢ်ယွၤဘူး, ယမၤကမၣ်တၢ်ဘျၢန့ၣ် ယအိၣ်ထဲတိၢ်, ယမၤကမၣ်ဖဲလဲၣ်တခါန့ၣ် ယတူၢ်လီၤ. အဃိန့ၣ် ယဃ့ဝံသးစူၤဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးန့ၣ်, 2025, နွံလါဘဲအသီ 30 ဝဲအံၤ, ဆူမဲာ်ညါလၢသုမ့ၢ်နၢ်ဟူဘၣ်ယတၢ်ကတိၤဝဲသ့ၣ်တဖၣ်န့ၣ် ဆိကမိၣ်ထံလီၤက့ၤသုသး, သူၣ်ထီၣ်က့ၤတၢ်အဲၣ်တၢ်ကွံ, သူၣ်ထီၣ်က့ၤတၢ်တီတၢ်လိၤ, ပကတုၤဆူဖီတၢၣ်လီၤ. ပကအိၣ်မုာ်အိၣ်ခုၣ်သပှၢ်ကတၢၢ်လီၤ. ဘၣ်မနုၤအဃိလၢယတဲဒ်န့ၣ်လဲၣ်န့ၣ် ခဲအံၤန့ၣ် ယအဲၣ်ဒိးတဲအတၢ်တခါဒ်အံၤလီၤ. ကမျၢၢ်အါဂၤန့ၣ် တဲတၢ်ဒီးယၤ, ခိၣ်နၢ်အါဂၤန့ၣ် တဲဘၣ်တၢ်ဒီးယၤ, သရၣ်အါဂၤန့ၣ် တဲဘၣ်တၢ်ဒီးယၤ, ဒ်ယတဲအသိး လီၤဆီဒၣ်တၢ် ပဝဲပှၤကညီဖိတကလုာ်လီၤ. အဃိန့ၣ်န့ၣ် ဖုဘီန့ၣ်န့ၣ် ပှၤသးလီသပှၢ်ကတၢၢ်အီၤ ဒ်သိးအံသးလီၤ ကဘၣ်ကဲဝဲသုးခိၣ်ကျၢၢ်, အါတက့ၢ်န့ၣ်ပှၤထံၣ် နၢၤဒါန့ၣ် ကဘၣ်ကဲဝဲကီၢ်ခိၣ်, ထံဖိကီၢ်ဖိအါဂၤ, ခိၣ်နၢ်အါဂၤဘၣ်သးကဘၣ်ကဲဝဲကီၢ်ခိၣ်. အဃိန့ၣ်န့ၣ် ပဖုစီၤနံၤဧၢ, ပဖုကွဲၤထူဝဲဧၢ, ပဖုသးဆၢဂ့ၤဧၢ, သုကဲ နီၣ်ဂံၢ်တၢ ပဖုကွဲၤထူဝဲဒီးပဖုစီၤနံၤ သုကဲနီၣ်ဂံၢ်တၢ, ပှၤဒိၣ်ကတၢၢ်လၢကညီဒီတကလုာ်အကျါ. အဃိန့ၣ် ပမ့ၢ်မၤတၢ်လၢပပှၤကလုာ်အတၢ်မိၣ်န့ၢ်သးလီၤ, ပမ့ၢ်မၤတၢ်လၢပပှၤကလုာ်အဖီတၢၣ်ကျဲလီၤတံၢ်လီၤဆဲးတဲာ်တဲာ်ဖျုးဖျုးန့ၣ်, သံကွၢ်လီၤနကနီၢ်ကစၢ်နသးဒၣ်နဲ ဟးဃုလၢပှၤဂၤတၢ် အဒိဃုနၢၤဒါတၢ်ကမၣ်တဂ့ၤ, ဃုဘီကၠီၣ်တၢ်ကမၣ်တဂ့ၤ, ဃုကမျၢၢ်တၢ်ကမၣ်တဂ့ၤ, သံကွၢ်လီၤနကစၢ်အသး, ဖးလီၤက့ၤနလုၢ်နပှ့ၤဒ်နမ့ၢ်ပှၤကညီအသိးန့ၣ်န့ၣ်, ပကလဲၤလၢဖီတၢၣ်န့ၣ် ကဘၣ်မ့ၢ်ပှၤအါဂၤတၢ်မိၣ်န့ၢ်သးလီၤ, ပကလဲၤလၢပှၤအါဂၤတၢ်လဲၤကျဲလီၤ. အဃိန့ၣ်ခဲအံၤန့ၣ် ဝံသးစူၤ, ယဃ့ဝံသးစူၤနၤလၢသးဒီဖျၢၣ်လၢဆိကမိၣ်ထံဂ့ၤ သူၣ်ထီၣ်က့ၤတၢ်အဲၣ်တၢ်ကွံ ဒ်ကမျၢၢ်တၢ်ဘၣ်သးဒီး တဲာ်ပိာ်ဝဲလၢသဘှဲခိၣ်လီၤတံၢ်လီၤဆဲး, မူထွဲမၤထွဲ, ဒ်ကမျၢၢ်တၢ်ဘၣ်သး ဒ်ပှၤအါဂၤတၢ်ဘၣ်သးန့ၣ်, မၢကွၢ်ပှၤခံဂၤန့ၣ်မၤဝဲ, ဒီးပကကွၢ်ကွၢ်တၢ်လဲၤကျဲ ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး ပကဘၣ်ပာ်ဖှိၣ်မၤသကိး တၢ် 70 ဘျဲၣ်ဝဲအံၤန့ၣ်, ယတမ့ၢ်ပှၤကူၣ်ဘၣ်ကူၣ်သ့မး ယမ့ၢ်ပှၤတူၢ်နၢ်ကၢ်နၢၤလီၤ. ဘၣ်ဆၣ်ဒီး တၢ်ကစီၣ်အဟးထီၣ်မ့ၢ်ဂ့ၤ, တၢ်ကစီၣ်ဟဲနုာ်န့ၣ် အါလီၤပှၤကညီန့ၣ်ဃုထံၣ်လီၤတၢ်ကမၣ်, အကတဲမံအီၤလဲၣ် မၤတၢ်ဒ်န့ၣ်, ကဲကမျၢၢ်ကဘၣ်မၤဒ်လဲၣ်, ကဲနၢၤဒါဘၣ်မၤဒ်လဲၣ်, ကဲစီၤနံၤဘၣ်မၤဒ်လဲၣ်, ကဲဘီကၠီၣ်ဘၣ်မၤဒ်လဲၣ်, ကဟးထီၣ်န့ၣ်တအိၣ်ဘၣ်. ကဲဒီးဆါသုးစ့ၣ်တဘၣ်ဘၣ်, ဒီးဆါသုးစ့ၣ်န့ၣ် ပကဘၣ်မၤဒ်လဲၣ်, ကမျၢၢ်ပကဘၣ်မၤဒ်လဲၣ်, ခိၣ်နၢ်ပကဘၣ်မၤဒ်လဲၣ်, ဟးထီၣ်တအိၣ်က့ၤဆီဘၣ်. အါတက့ၢ်ဟးထီၣ် KTLA တၢ်ကမၣ်, ဟးထီၣ် BGF အတၢ်ကမၣ်, ဟးထီၣ် DKBA အတၢ်ကမၣ်, KNLA အတၢ်ကမၣ်, KNU အတၢ်ကမၣ်. အဃိန့ၣ် ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ဝံသးစူၤတၢ်ဒ်န့ၣ် ယတသးလီစ့ၢ်ကီးဘၣ်. ယသးလီလၢပဝဲပှၤကညီဖိကိးဒံကိးနီၢ်ဂၤဒဲးန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်တီတၢ်လိၤ. ဘၣ်မနုၤအဃိယတဲဒ်န့ၣ်လဲၣ်န့ၣ် အဝဲန့ၣ်လၢကမျၢၢ်ကိးဂၤဒဲးကသ့ၣ်ညါက့ၤတၢ်အဂီၢ်, ခိၣ်နၢ်ကိးဂၤဒဲးကသ့ၣ်ညါက့ၤတၢ်အဂီၢ်, ယနီၢ်ကစၢ်န့ၣ် ယတူၢ်ဘၣ်, ယကတဲပၠးသုလၢတၢ်အဲၣ်တၢ်ကွံပျီပျီရှဲရှဲန့ၣ်, ယအိၣ်လၢလူၢ်သီကီၢ်ဆၣ်အဆိပူၤ, ယမံလၢဆိအပူၤန့ၣ်န့ၣ် ယဃ့ဘါထုကဖၣ်လီၤ. ယဃ့ဘါထုကဖၣ် ဃ့ဘါထုကဖၣ်လီၤန့ၣ် ဖဲမုၢ်ဝါထီၣ် 3 နၣ်ရံၣ်န့ၣ်န့ၣ် ယဖုသ့ၣ်နီၣ်, ဖဲယမံအဆၢကတီၢ်န့ၣ် ကဘၣ်ဖဲ 2 နၣ်ရံၣ်ဖဲန့ၣ်န့ၣ် ယမံမီၢ်လၢ ပှၤဟဲလီၤတဂၤန့ၣ် အဝဲန့ၣ်အသိးဝဲတၢ် တၢ်ဝါန့ၣ် ဝါဒီစိၤလီၤ ဝါဖျီကလးခဲ, ဘျီန့ၣ်အဖျိးဝဲခိၣ်ဖျီၣ်ဘှဲဒ်သိးပှၤစံၣ်လီၤယံၤစံၤအကၠိသ့ၣ်တဖၣ်န့ၣ် ခိၣ်ဖျီၣ်ဘှဲဝါဖျီကလး, အဘျီန့ၣ်ယသံကွၢ်လီၤ ယတဲအီၤ သရၣ်ဧၢ ယအဲၣ်ဒိးသံကွၢ်နၤတၢ်တခါဝံသးစူၤ, ပဝဲပှၤကညီဖိကလုာ်အံၤန့ၣ်န့ၣ် ပကအိၣ်ဒီးပထံပကီၢ် ပကစံၣ်ညီၣ်ပၢလီၤပဘူၣ်ပတီၢ်ဒီးပနီၢ်ကစၢ်ဒၣ်ဝဲအဂီၢ်န့ၣ်န့ၣ် သရၣ်ဧၢ ဝံသးစူၤတဲပၠးယၤတက့ၢ်မး. ဘျီန့ၣ်အဝဲတဲယၤလီၤ, သံကွၢ်လီၤသုသး, စံးဆဲယၤန့ၣ် သၢထံၣ်ဖိလီၤ. နီၣ်ဂံၢ်တၢန့ၣ် တဲသံကွၢ်လီၤနသး, သံကွၢ်လီၤသုသးနီၤ, သံကွၢ်လီၤသုသး သုမ့ၢ်မတၤလဲၣ်. သုမ့မ့ၢ်ပှၤကညီန့ၣ် ဖးလီၤက့ၤသုလုၢ်သုပှ့ၤလၢပှၤကညီ, နီၣ်ဂံၢ်ခံခါန့ၣ် အဝဲန့ၣ်သူၣ်ထီၣ်က့ၤတၢ်အဲၣ်တၢ်ကွံ, သူၣ်ထီၣ်က့ၤတၢ်တီတၢ်လိၤ, နီၣ်ဂံၢ်သၢန့ၣ် သုကစံၣ်ညီၣ်ပၢလီၤဘၣ်က့ၤသုဘူၣ်သုတီၢ်သုနီၢ်ကစၢ်ဒၣ်ဝဲလီၤ. အဃိန့ၣ်န့ၣ် တၢ်မံမီၢ်ဝဲအံၤန့ၣ်န့ၣ် ယတဲပၠးပှၤတဘျုးဂၤလံ. ဘၣ်ဆၣ်န့ၣ် ပှၤတသ့ဝံၤသးဝဲဘၣ်, ပှၤတဆိကမိၣ်ဝဲဘၣ်. ဒီးမ့ၢ်လီၤ ယဆိကမိၣ်လီၤယသးန့ၣ် တၢ်လၢ ပှၤကူၣ်ဘၣ်ကူၣ်သ့မၤတဲတၢ် ပှၤတကနၣ်ဒ်တၢ်ဝဲပှၤတၢ်ကးခီၣ်ထံးမၤပဖးတဘၣ်ဒ်ဒီး ပှၤတကနၣ်ကဲဃဲၤဝဲဘၣ်, ပှၤတပာ်လုၢ်ပာ်ပှ့ၤဝဲဘၣ်. အဃိန့ၣ်ဒီး ယသးဒ်ဒီလီၤတအိၣ်ဘၣ် နာ်သက့လၢ ယနီၢ်ကစၢ်အံၤတၢ်ထံၣ်န့ၣ် တချုးလၢယသံဒ်န့ၣ် ယအဲၣ်ဒိးတဲစ့ၢ်ကီးပှၤဂၤန့ၣ် ကပလၢၢ်ဘၣ်ယတၢ်လဲၤခီဖျိ မဟါကၢန့ၣ် ယထံၣ်ဝဲလံာ်ဖိတက့န့ၣ် တဲဝဲဒၣ်လၢ ပှၤပျုၢ်န့ၣ် ဃူလိာ်သးပှၤပျုၢ်လီၤ, ပှၤနါန့ၣ်ဃူလိာ်သးပှၤနါလီၤ တဲဝဲ. အဃိန့ၣ် တၢ်လၢဖးတမ့ၢ်န့ၣ် အစံးတဂ့ၤဘၣ်, တၢ်လၢဖးတမ့ၢ်န့ၣ် အကဲသုးလၢညါတကနၣ်တၢ်သိၣ်တၢ်သီအတၢ်ဘျၢဘၣ်, မၤတၢ်ဖဲအသး ဝံၤဒီး က့ၤအိၣ်လၢကမျၢၢ်စ့ၢ်ကီးန့ၣ် တကနၣ်တၢ်သိၣ်တၢ်သီဘၣ်, မၤတၢ်ဖဲအသး, မ့ၢ်တၢ်ဘျုးပှၤလၢအကွဲးယံာ်ဂ့ၤဒီးပှၤလၢအတဲတဂၤန့ၣ် ယက့မိၢ်န့ၣ် ယအဲၣ်ဒိးဟ့ၣ်သူအီၤ ဘၣ်မနုၤအဃိ ယစံးဘျုးဖးဒိၣ် ပှၤဂၤနၢ်ဟူဘၣ်ယကစီၣ်မ့ၢ်လီၤ. ဘၣ်ဆၣ်ဒ်ယတဲတ့ၢ်မုၢ်ကီၢ်အသိးလီၤ ပှၤကိးဂၤဒဲးပဲာ်ထံနီၤဖးနီၤ, ဖးတမ့ၢ်စီၤကီၢ်ဒၣ်ထူန့ၣ် မၤညါသုးဖိန့ၣ် တၢ်ဘျၢန့ၣ်မူထွဲမၤထွဲတုၤလီၤထီၣ်ဘၣ်. ကဲသုးန့ၣ် ဟံးမးသုးနံၣ်တပှဲၤဘၣ်န့ၣ် 28 သီအိၣ်ဝဲတုၤလီၤထီၣ်ဘၣ်. က့ၤခွဲးတလၢန့ၣ် 28 သီအိၣ်ဝဲတုၤလီၤထီၣ်ဘၣ်. အဃိန့ၣ်န့ၣ် ကစၢ်ယွၤပျၢ်န့ၢ်အတၢ်ကမၣ်တပျၢ်န့ၣ် ပှၤကိးဂၤဒဲးသံကွၢ်လၢသုသးနီၤ. ယအဲၣ်ဒိးတဲယၤန့ၣ်တခါ, ဒီးန့ၣ်န့ၣ် ဒ်သိးလၢပကတုၤလၢဖီတၢၣ်အဂီၢ်န့ၣ် ဒ်ယတဲမုၢ်ကၢၢ်န့ၣ် ပအိၣ်လၢကီၢ်ချၢဂ့ၤ, ပအိၣ်လၢကီၢ်ပူၤဂ့ၤ, ပအိၣ်လၢယိၤကီၢ်ဂ့ၤ, သံကွၢ်လီၤပသးကိးဂၤဒဲး. ဆၢကတီၢ်ခဲအံၤန့ၣ် ယတဲ ဘၣ်မနုၤအဃိန့ၣ် ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဆၣ်နာ်သက့ ယနာ်တၢ်ကစီၣ် ယဃုဖဲတၢ်ဆၢကတီၢ်အိၣ်ဒီးယၤ ယကျဲးစၢး ပုၢ်ဖိဝဲၢ်ဖိ လၢအိၣ်လၢကီၢ်ချၢန့ၣ် မၤဒၣ်ဝဲအီၣ်ဒၣ်ဝဲသ့လီၤ. တၢ်ဂ့ၢ်ကီတအိၣ်ဒီးတၢ်ဒုးတၢ်ယၤတအိၣ်လၢပှၤတၢ်ပၢဖးလၢ်, တၢ်ဖံးတၢ်မၤအိၣ်ကိးနၣ်ရံၣ်ကိးဆၢကတီၢ်ဒီး တနၢ်ဃုာ်ပှၤဘၣ်, တမၤဃုာ်ဒီးပှၤဘၣ်န့ၣ် တလိၣ်ပကိၢ်တၢ်လၢအဂီၢ်ဘၣ်. မၤဝဲသ့အီၣ်ဝဲသ့. အဃိန့ၣ် တဂီၤညါန့ၣ် ကမျၢၢ်အါဂၤန့ၣ် မ့ၢ်နၢ်ဟူဒီးဆိကမိၣ်ထံ, ခိၣ်နၢ်အါဂၤမ့ၢ်နၢ်ဟူဒီးဆိကမိၣ်ထံ, ပှၤလၢအလဲၤအိၣ်ကီၢ်ချၢန့ၣ် သံကွၢ်လီၤသးလံ, ပမ့ၢ်တၢ်လဲၣ်မ့ၢ်ပှၤကညီ. အဃိန့ၣ် အဝဲသ့ၣ်တဖၣ်န့ၣ် ဖးလီၤသပှၢ်ကတၢၢ်လုၢ်ပှ့ၤလၢပှၤကညီလီၤ. တဲတၢ်အါဖဲလဲၣ်အါဒၣ်လဲာ်န့ၣ် သးအိၣ်အပှၤကလုာ်, ဒ်သိးအဖိန့ၣ် သုတလီၤမၢ်လၢပှၤကညီန့ၣ် သိၣ်ဝဲသီဝဲ. အဃိန့ၣ် ယတဲဒ်အံၤလီၤ. ယပာ်လုၢ်ပာ်ပှ့ၤအီၤကိးဒံကိးနီၢ်ဂၤဒဲး, ဒိၣ်ဆံးပြံသွါမုၣ်ခွါကိးဒံကိးနီၢ်ဂၤဒဲး ယပာ်လုၢ်ပာ်ပှ့ၤအီၤ. ဒီးပအိၣ်လၢကီၢ်ပူၤနာ်က့န့ၣ် ဒိၣ်ဆံးပြံသွါမုၣ်ခွါကိးဒံကိးနီၢ်ဂၤဒဲးန့ၣ် ယပာ်လုၢ်ပာ်ပှ့ၤအီၤလီၤ. လီၤဆီဒၣ်တၢ်လၢ 2025 7 လါဘဲ အသီ 30 ဝဲဒီးဆူညါန့ၣ်န့ၣ် ယအဲၣ်ဒိးလၢ ပဝဲလၢပှၤကညီဖိကလုာ်န့ၣ် သံကွၢ်လီၤက့ၤပသးဃူဃူဖိးဖိး, ခိၣ်နၢ်လၢအဒိၣ်အထီဂ့ၤ, ကမျၢၢ်လၢအမ့ၢ်မုာ်မ့ၢ်ပူၤဃဲဆဲးခိၣ်တဂၤဂ့ၤ, ပှၤကညီဖိလၢအကူၣ်ဘၣ်ကူၣ်သ့လၢအဖျိးစိဖျိးထီၣ်လၢအကၠိမ့ၢ်ဂ့ၤန့ၣ်န့ၣ်, သံကွၢ်လီၤက့ၤသုသးဒ်သုမ့ၢ်ပှၤကညီအသိးန့ၣ်, သူၣ်ထီၣ်က့ၤ တၢ်အဲၣ်တၢ်ကွံတၢ်တီတၢ်လိၤဒီး ပကစံၣ်ညီၣ်ပၢဘၣ်လီၤက့ၤပဘူၣ်ပတီၢ်ပနီၢ်ကစၢ်ဒၣ်ဝဲ. ဘၣ်မနုၤအဃိလဲၣ်န့ၣ် ဆၢကတီၢ်ခဲကနံၣ်အံၤန့ၣ် ယအဲၣ်ဒိးတဲဒ်အံၤလီၤ. အဝဲန့ၣ် ပပှၤကညီဖိန့ၣ်ထီၣ်ဖီဃာ်ဃ့, ဘၣ်မနုၤအဃိလဲၣ် အိၣ်လၢထံချၢကီၢ်ချၢ ထီၣ်ဘၣ်တၢ်ဖံးလိမၤဒိးဖျိးစိ အိၣ်လၢကီၢ်ပူၤဘၣ်ဆၣ်နာ်သက့န့ၣ် တၢ်ဆၢကတီၢ်တၢ်ခွဲးယာ်ဂ့ၤ ထီၣ်ဘၣ်ကၠိဂ့ၤဘၣ်ဘၣ်, လိၣ်လၢအနီၢ်ကစၢ်ကဘၣ်သံကွၢ်လီၤသးဒီးကဘၣ်ပဲာ်ထံနီၤဖးတၢ်. အဃိန့ၣ် ပယီၤန့ၣ်သ့ၣ်ညါဝဲလံတက့ၢ်လီၤ. ပှၤကညီဝဲအံၤန့ၣ် ကဘၣ်မၤနၢၤပှၤအဂီၢ်န့ၣ်ဃူကျဲလီၤ. အဃိန့ၣ် ဒ်သိးပှၤကညီဝဲမၤပှၤသုတနၢၤ, ပှၤကညီဝဲန့ၣ်ကလီၤမုၢ်ပြံပြါ, ပှၤကညီဝဲန့ၣ်က့ၤလီၤဆိးက့လီၤအသး, ပှၤကညီဝဲန့ၣ်ကမၤသံမၤဝီလီၤအသးန့ၣ်, ပျဲလီၤဝဲဒၣ်လၢပှၤကညီအကျါန့ၣ် ဒီးဒီးထဲပှၤကညီန့ၣ် ခီဖျိလၢတဆိကမိၣ်ထံလီၤဘၣ်. မ့ၢ်ဒိၣ်ဖဲန့ၣ် ကညးဖဲန့ၣ်, တၢ်ဂ့ၤဖဲန့ၣ် လဲၤဖဲန့ၣ်, ဘၣ်ဆၣ်ဒ်သိးယတဲမုၢ်ကီၢ်န့ၣ် ဆိကမိၣ်မ့ၢ်ထံ, သုတဲလၢဖုဘီတဂ့ၤဘၣ် လဲၤအိၣ်တကိးဂီၤ, သုတဲနၢၤဒါတဂ့ၤဘၣ် လဲၤအိၣ်တကိးဂီၤ, သုတဲလၢအဝဲန့ၣ် စးဆၢဂ့ၤတဂ့ၤဘၣ် လဲၤအိၣ်တကိးဂီၤ, သုတဲလၢကွဲၤထူဝဲတဂ့ၤဘၣ် လဲၤအိၣ်တကိးဂီၤ, သုတဲလၢ Johnny တဂ့ၤဘၣ် လဲၤအိၣ်တကိးဂီၤ, ယဲန့ၣ်ယအဲၣ်ဒိးတဲယၤန့ၣ်, အဃိန့ၣ် ခိၣ်နၢ်ကိးဂၤဒဲးန့ၣ် ဆၢကတီၢ်မုၢ်မဆါတနံၤညါအံၤဒီး ပူၤကွံာ်ယတဲ အတဂ့ၤန့ၣ်ယတတဲဘၣ်, အဂ့ၤလီၤ ပှၤကညီဖိန့ၣ်အဂ့ၤလီၤ. အဓိကလၢ အနီၢ်ကစၢ်ကဘၣ်သံကွၢ်လီၤအသး အဃိန့ၣ် ဆၢကတီၢ်ခဲအံၤန့ၣ် ပကွၢ်က့ၤလၢ ဒ်တၢ်ဂ့ၢ်စီၤဟးထီၣ်ဒီး ပှၤအါဂၤတဲစ့ၢ်ကီးလီၤ. ပလဲၤလၢ federal ဒ်ကမၣ်, ဘၣ်မနုၤဃိလဲၣ်န့ၣ် တၢ်ကျါကတၢၢ်န့ၣ် မ့ၢ်လဲၤဘၣ်ဖဲသးဘျ့ဘျ့ဆၢန့ၣ် ပကဘၣ်ကဲဒၣ်ပယီၤအတၢ်ပၢဆှၢရဲၣ်ကျဲၤ. အဃိန့ၣ်န့ၣ် တၢ်ဝဲန့ၣ်န့ၣ် ဖျါလံ ပှၤအါဒံအါဂၤန့ၣ် သီၣ်ထီၣ်သဲထီၣ်လံ, တဂ့ၤဘၣ် တဂ့ၤဘၣ်. အဃိဒ်သိးယတဲမုၢ်ကၢၢ်န့ၣ် နဒါန့ၣ် ကမျၢၢ်ဘၣ်သးလံ သုးမုၢ်သံၣ်ဘိဘၣ်သးလံ အမူအဒါ, ဖုဘီန့ၣ် ကမျၢၢ်လၢာ်ဘၣ်သးလံ သုးမုၢ်သံၣ်ဘိအဂၤဘၣ်သးလံ အမူအဒါ. အဃိန့ၣ်န့ၣ် ပကရၢခိၣ်တဲခံ ပသရိာ်မ့ၢ်ခိၣ်ကျၢၢ်, ယဃ့ဝံသးစူၤဘၣ်နၤဆိကမိၣ်ထံ, ဒ်ပမ့ၢ်ပှၤကညီအသိးန့ၣ် ဖးလီၤပလုၢ်ပပှ့ၤလၢပှၤကညီ, ဒီး ပှၤတစိၤလဲၤတစိၤဟဲ, တၢ်သ့လၢအိၣ်ဒီးပှၤ ယက့ၤတၢ်ဒိတခါန့ၣ် ပထီၣ်ဆဲးနီၤ, တၢ်လၢဆဲးန့ၣ် ယဂဲၤလိာ်ကွဲဘၣ်. အဝဲန့ၣ်အိၣ်ဝဲဒၣ်ပီဖိ ကးသထၢၣ်, ဘံဆီ, က့သ့, နီၢ်ပၤမုၣ်, စီၤပၤ, နီၢ်ပၤမုၣ်ဟူးဂဲၤတန့ၢ်အလီၢ်န့ၣ်, ပကြၢးတလဲၤအဂီၢ်ဒီး ပကဘၣ်ပာ်ထီၣ် ပထံၣ်ပီဖိအတၢ်လၢ်အိၣ်လၢကဘၣ်တခွဲးတၢ်ဆှၢနီၢ်ပၤမုၣ်အလီၢ်န့ၣ်, ပကဘၣ်မၤလီၤ. ပမ့ၢ်တမၤန့ၣ် ပမၤနၢၤတသ့ဘၣ်. ပကသ့ၣ်န့ၣ် ပကဘၣ်ခွါဆဲးတၢ်အဂီၢ်န့ၣ်, ပသူအမ့မ့ၢ်အိၣ်ဘၣ် ပသူမ့တမ့ၢ်န့ၣ် ပသူမ့ၢ်လၢ ကးသထၢၣ်န့ၣ်, ပကတလဲၤဒီးပှၤကညီန့ၣ် ပကဘၣ်ကွၢ်တၢ်အိၣ်သး. အဃိန့ၣ် ယအဲၣ်ဒိးတဲလၢခိၣ်နၢ်လၢလုၢ်ဒိၣ်ပှ့ၤဒိၣ်မုၢ်မဆါတနံၤအံၤန့ၣ်န့ၣ် ဝံသးစူၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, သ့ၣ်ညါလီၤသးလၢပမ့ၢ်ပှၤကညီဒီး ပကဘၣ်တုၤလၢဖီတၢၣ်န့ၣ် ပနၢ်အိၣ် ပမဲာ်အိၣ်, ပတဲတၢ်သ့ဒံး, တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤလၢနဂီၢ်ပဂီၢ်. အဃိန့ၣ် ပယီၤန့ၣ်အကမၤပှၤ, ပယီၤန့ၣ်အကမၤပှၤ, ပယီၤန့ၣ်အကလီပှၤ, ပယီၤန့ၣ်အကလီပှၤ. ဖုဘိၣ်မၠးလၢညါန့ၣ် အလဲၤအိၣ်ဖှိၣ်လၢဝ့ၢ်တကူၣ်န့ၣ်, အမၤဒီးဘီဘိစတံတဘိန့ၣ် အကဖှီၣ်ခ့ၣ်ညိၣ်လၢဘီဘိစတံန့ၣ်, တဲဝဲလီၤစီၤခ့ၣ်ညိၣ်ဧၢ, နလံၣ်တၢ် နလီတၢ် တဘျီဝံၤတဘျီ တဘျီဝံၤတဘျီ နဆိကမိၣ်ယပျံၤနၤန့ၣ်, ယတပျံၤနၤဘၣ်အဃိဒီး နကွဲးတၢ်အိၣ်ဖှိၣ်ကဲဟဲ, တကဖှီၣ်ဃီနၤဒီးဘီဘိလၢစပွဲခိၣ်ဖဲအံၤ ပှၤအါဂၤမဲာ်ညါန့ၣ်, အဝဲန့ၣ်န့ၣ်ခ့ၣ်ညိၣ်, မ့ၢ်လီၤထီၣ်လၢယဲန့ၣ် တဲလၢဟံၣ်, ဖုအဘီဘိဘိခဲကဖှီၣ်နၤစ့ၢ် ထီၣ်လၢယဲဟဲန့ၣ်, နသးမၤတၢ်မနုၤ, နဆိကမိၣ်ယတီတဘၣ် ယတီဘၣ် ယသးဆး, အဃိန့ၣ်ဖုဘိၣ်မၠးန့ၣ်န့ၣ်, ဂဲၤလိာ်လၢအပှၤကလုာ်အဂီၢ်, တဲဒၣ်တီတီ တဲဒၣ်ပျီပျီ ရှဲရှဲမၤတ့ၢ်ဝဲတုၤလၢအသးတမူဟးထီၣ်လံ, ဒီးပ ဖုဘိၣ်မၠးစ့ၢ်ကီး, ကဲဝဲပိာ်မုၣ်ကရၢခိၣ်လီၢ်ခၢၣ်သး မၤတ့ၢ်ဝဲအနံၣ်ပှဲၤနံၣ် ဒီးပမီၢ်တူလူစ့ၢ်ကီးမၤတ့ၢ်ဝဲ, တၢ်နံၣ်ကီၢ်မၤဝဲ မီၢ်တလ့မၤဝဲ, ပှၤဒီတကျိၤမၤတၢ်ဖဲဆၢဒီတကျိၤလီၤ ဟ့ၣ်လီၤသးအပှၤကလုာ်အဂီၢ်, ဒီးခဲအံၤန့ၣ် လၢပတဃိထံတၢ်ဂ့ၢ်အဖီခိၣ်န့ၣ် ပလဲၤထံၣ်ကမၣ်လၢပသုးခိၣ်ကျၢၢ်နၢၤဒါန့ၣ်, အဒုးအိၣ်ထီၣ်ကရၢထီၣ်ဆှံ နတၢ်ဟ့ၣ်ပှၤတၢ်ဆိကမိၣ်လဲၣ်, နတၢ်ဟ့ၣ်ပှၤတၢ်ထံၣ်လဲၣ်. နမ့ၢ်ဆိကမိၣ်မ့ၢ်ထံၣ်န့ၣ် နနၢ်ပၢၢ်လီၤ. ယအဲၣ်ဒိးတဲ ကမျၢၢ်ကိးဂၤဒဲး ပာ်ဖျါထီၣ်က့ၤသုတၢ်အဲၣ်ဒီးသုလုၢ်သုပှ့ၤ, ခိၣ်နၢ်ကိးဂၤဒဲး ပာ်ဖျါထီၣ်က့ၤသုတၢ်အဲၣ်ဒီးသုလုၢ်သုပှ့ၤ. သုမ့ၢ်မၤပယီၤတၢ်မၤန့ၣ် တၢ်အ့ၣ်လိာ်အကျဲတကတၢၢ်ဘၣ်. သုမ့ၢ်ဖးလီၤသုလုၢ်သုပှ့ၤလၢပှၤကညီန့ၣ် တၢ်အ့ၣ်လိာ်ဆိးက့ဒီးတၢ်ရၤစူၤရၤကၠီန့ၣ် သုကထံၣ်ဘၣ်လၢအဆိအချ့လီၤ. အဃိန့ၣ်တၢ်ရ့ဒိၣ်လၢ ပကဘၣ်သ့ၣ်ညါလီၤပသးလၢပှၤကညီ, ခဲအံၤန့ၣ်သုတၢ်လၢ်အိၣ်ဖဲလဲၣ်အိၣ် သုကွၢ်ဖဲလဲၣ်ကွၢ်, ဟဲခးအီၤ KTLA န့ၣ်ခးအီၤ, KNLA န့ၣ်ကွၢ်တမုာ်ခးအီၤ, KNU န့ၣ်ကွၢ်တမုာ်ခးအီၤ, နတၢ်ကဒဲစုလဲၣ်, နတၢ်ကသးခုလဲၣ်, မ့ၢ်အီၤလဲၤကဒဲစုလဲၣ်, မ့ၢ်အီၤလဲၤကသးခုလီၤ. မ့ၢ်အီၤလဲၤဘၣ်ဆှၢန့ၣ်သုကျိချံကဆှၢဒံး, မ့ၢ်အီၤလဲၤဘၣ်ဆှၢန့ၣ်သုကျိပှၤကဆှၢဒံး, ယံာ်ယံာ်မး ဟ့ၣ်သုကဘီယူၤတၢ်မ့ၢ်တၢ်ခွဲး ယကဟ့ၣ်သုကဘီယူၤဒံး ဘၣ်ဆၣ်န့ၣ်သုပှၤကလုာ်န့ၣ် သုကတုၤဖီတၢၣ်အဂီၢ်န့ၣ် မုၢ်လၢ်ပဂ့ၤ. အဃိန့ၣ် ဆၢကတီၢ်လၢဂီၤဒီးကတၢၢ်နၣ်ရံၣ်ဝဲန့ၣ် ယအဲၣ်ဒိးတဲဒ်လီၤ. ပဝဲပှၤကညီဖိကိးဒံကိးနီၢ်ဂၤဒဲးန့ၣ် ပာ်လုၢ်ပာ်ပှ့ၤလီၤက့ၤပသး, အဲၣ်လီၤကွံလီၤက့ၤပသး, သူၣ်ထီၣ်က့ၤတၢ်တီတၢ်လိၤ, ဒ်ယတဲတ့ၢ်မုၢ်ကီၢ်အသိးန့ၣ်, ပှၤကညီန့ၣ်ဖုသ့ၣ်နီၣ်ဖးအါလံ, ဒုၣ်ဒါပျံၤဝဲ, ဒုၣ်ဒါဂီၤစုဂီၤခီၣ်, ဒုၣ်ဒါမၢလီၤပှၤကညီလၢအကွၢ်မုၢ်ဆါတနံၤညါအံၤန့ၣ် ယထံၣ်တဘျုးဂၤဘၣ်ဆၣ်န့ၣ် ယနာ်သပှၢ်ကတၢၢ်လၢ အကစၢ်ကဘၣ်ဖုသ့ၣ်နီၣ်ဝဲန့ၣ် လၢဂီၤလၢဟါန့ၣ် အကဘၣ်ဖုသ့ၣ်နီၣ် ယတမၢလီၤတအိၣ်ဘၣ်. ဒီးယအဲၣ်ဒိးတဲယၤန့ၣ် လၢတၢ်တဲအဖီခိၣ်ဒီးတၢ်လဲၤခီဖျိအဖီခိၣ်န့ၣ် ယတဲဘၣ်စၢၤပှဲၤအံၤ, ဒီးခိၣ်နၢ်ဒိၣ်ဆံးပြံသွါမုၣ်ခွါခဲလၢာ်ခဲဆ့, ကမျၢၢ်ဒိၣ်ဆံးပြံသွါခဲလၢာ်ခဲဆ့, သရၣ်သမါလၢအလုၢ်ဒိၣ်ပှ့ၤဒိၣ်ခဲလၢာ်ခဲဆ့န့ၣ် တလိၣ်သုထံၣ်လၢယတၢ်ကမၣ်ဘၣ်, တလိၣ်သုထံၣ်လၢယတၢ်အဘၣ်ဘၣ်, ယအဲၣ်ဒိးတဲတကဲအံၤလီၤ. တၢ်လၢအဘၣ်ခါန့ၣ်န့ၣ် သူအီၤ, တၢ်လၢအမၢကမၣ်န့ၣ် တၢ်ကွံာ်အီၤ, တၢ်ကွံာ်အီၤ, ဒီးတလိၣ်လၢ ယတဲတၢ်မၢကမၣ်ဒီး သိၣ်ထီၣ်သးဟ့ယၤ ကူၣ်ဝဲကူၣ်သီယၤတဂ့ၤ. ယအိၣ်တၢ်လီၢ်ဖဲလဲၣ်ဖဲလဲၣ် တလိၣ်လၢမၤလိာ်အီၤတၢ်ဆၢကတီၢ်ဒီးဃုသ့ၣ်ညါဘၣ်. ယတဲတၢ်အံၤတဘၣ်ဘၣ်, ထီဒါဝဲတၢ်ဘျၢလီၤ. ကူၣ်မၤသံယၤ, တလိၣ်မၤလိာ်အီၤသုတၢ်ဆၢကတီၢ်ဘၣ်. ယတဲတၢ်ခဲအံၤန့ၣ် ယအးလီၤယသးလၢကစၢ်ယွၤစုပူၤ, ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ကစၢ်ယွၤအကလုၢ်ကထါ လံာ်စီဆှံကွဲးဖျါတ့ၢ်ဝဲအသိး, မးသဲအဆၢဒိၣ် 5 အဆၢဖိ 9, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ပှၤသ့ၣ်တဖၣ်န့ၣ် ဘၣ်တၢ်ကိးအီၤလၢယွၤအဖိခွါလီၤ. ယရူးကန့ၣ်သုလံာ်စီဆှံတဆၢန့ၣ်လီၤ. အဃိန့ၣ်ဒီး တၢ်လၢယတဲအီၤမ့ၢ်ဘၣ်ဒီးဟံးန့ၢ် မၢကမၣ်ဒီးတၢ်ကွံာ်, အဃိန့ၣ် ပကိးဂၤဒဲး, ပကအိၣ်ဒီးတၢ်အဲၣ်တၢ်ကွံ, ပကအိၣ်ဒီးတၢ်တီတၢ်လိၤ, ပကတုၤဆူပတၢ်မၤနၢၤအဖီတၢၢ်, ယၤ စီၤကီၢ်ဒါထူ ဂီၤဒီးကတီၢ်နၣ်ရံၣ်ဝဲအံၤ ယဆၢဂ့ၤဘၣ် ပဝဲပှၤကညီဖိအကလုာ် အိၣ်ဃူအိၣ်ဖိးကလုာ်ဒိၣ်အါဖုဒီးကထံၣ်က့ၤဝဲ ကလုာ်ဒိၣ်အါဖုဒီးကပဲာ်ထံနီၤဖးက့ၤဝဲဒီး ကသးကညီၤအံၤ ပှၤကညီအကလုာ်ဒ်ပမ့ၢ်ပှၤဝဲၢ်ကိးအသိးန့ၣ်န့ၣ် ပကစံၣ်ညီၣ်ပၢလီၤက့ၤ ပဘူၣ်ပတီၢ်လၢ တၢ်မ့ၢ်တၢ်တီန့ၣ် ကစၢ်ယွၤကအိၣ်ဒီးပဝဲပှၤကညီအကလုာ်အံၤန့ၣ်တက့ၢ်. တၢ်ဘျုး မ့ၢ်မ့ၢ် တၢ်ဘျုးဒိၣ်မးန့ၣ်လီၤ. အဝဲဒၣ် ပဆိကမိၣ်သးလၢအတလဲၤခီဖျိဘၣ်သုဘၣ်, ပဆိကမိၣ်ကဲသဝီဖိယိယိလီၤ. နာ်က့ဒီးတဲပၠးန့ၢ်ပှၤကဲဘၣ်ကဒီးသုတဘျုးနံၣ်ဘၣ်, အိၣ်ဘၣ်ဒီးလၢသုခိၣ်နၢ်ဖးဒိၣ်ဖးထီအခီၣ်ထံး, အဃိဒီးတုၤလၢပသ့ၣ်ညါအိၣ်ဘၣ်လၢခိၣ်နၢ်ဖးဒိၣ်ဖးထီအခီၣ်ထံး လၢခံဒုးပကတဲသကိးတၢ် ပကသံကွၢ်တၢ်အါဒံး, ပဆိကမိၣ်သးလၢ အကဲဘၣ်ဖုကမျၢၢ်ဒ်သိး နးနးပှၤပှၤလီၤ. ပဆိကမိၣ်သးယိယိဖိယါန့ၣ်လီၤ တကဲဘၣ်သုနီတဘျီဘၣ်. နာ်က့ဒီးခဲအံၤပသ့ၣ်ညါလံအဃိန့ၣ်ဒီး ပကတဲဘၣ်စဲးပှဲၤအံၤ ဒီးပအဲၣ်ဒိးစံးဘျုးဘၣ်နၤဒိၣ်မး လၢနတဲဖျါထီၣ်တၢ်လဲၤခီဖျိဒီး နမ့ၢ်ပှၤလၢခီဖျိဒီး သးကဆှီ လၢပှၤကညီတဖုဒီးတဖုအဖီခိၣ် တၢ်ပာ်ဒ့ၣ်ပာ်ကမၣ်တအိၣ်ဘၣ်. အဃိဒီး နကတိၤဟ့ၣ်ဂံၢ်ဘါဟ့ၣ်နၢ်ပၢၢ်က့ၤစ့ၢ်ကီး ပှၤလၢတနၢ်ပၢၢ်ဝဲသ့ၣ်တဖၣ် ပှၤလၢဆိကမိၣ် တဘၣ်ဒ်သ့ၣ်တဖၣ် တယာ်ဝဲတလီၤတံၢ်သ့ၣ်တဖၣ် ကဲထီၣ်က့ၤတၢ်ဟ့ၣ်ဂံၢ်ဘါလၢအဝဲအဂီၢ်အဃိဒီး ပအဲၣ်ဒိးတဲနၤလၢတၢ်ဘျုးဒိၣ်မးန့ၣ်လီၤ. အဃိဒီးပအဲၣ်ဒိးဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲး လၢပှၤဒိကနၣ်ဖိကိးနီၢ်ဂၤဒဲး တနံၤညါအံၤ မ့ၢ်ဒၣ်ပတၢ်နုာ်လီၤတဲသကိးတၢ်ဆိကတၢၢ်တဘျီ, အဃိန့ၣ်ဒီးပတၢ်ဂံၢ်ဆံးဘါစၢ်မ့ၢ်ဂ့ၤ တၢ်လၢတကြၢးတဘၣ်မ့ၢ်ဂ့ၤ အဝဲန့ၣ်သုကကွၢ်ကပာ်ဝဲန့ၣ် ပအဲၣ်ဒိးတဲယါန့ၣ် ဒီးသုကဟ့ၣ်လီၤဘၣ် comment ဒီး ပှၤတဂၤတဲတၢ်ဘၣ်ကမၣ် ဒ်လဲၣ်န့ၣ်ဒီး အဲၣ်ဒိးမၤဘၣ်ဒ်လဲၣ် သုကကွဲးလီၤန့ၢ်ပှၤလၢ comment ဖဲန့ၣ် ဒ်သိးပကက့ၤဖးက့ၤဒီး တၢ်လိၣ်လၢပဘၣ်မၤဂ့ၤဒီးသကိး ပဘၣ်မၤဂ့ၤလိာ်ပသး ယၤခီယၤခီ ပတလၢတပှဲၤနီတဂၤဘၣ်, ပတဲအနးကမၣ်အိၣ်လီၤ ပတဲသကိးတၢ်, အဃိဒီးသုမ့ၢ်ကွဲးလီၤဘၣ်အံၤ comment သုတၢ်ထံၣ်ဒီး ပက့ၤဖးလီၤပထိၣ်သတြီၤ ပဘၣ်မၤဘၣ်ဂ့ၤဒ်လဲၣ်, ပဘၣ်မၤပှဲၤဒ်လဲၣ်န့ၣ် အဝဲန့ၣ်ပအဲၣ်ဒိးတဲဘၣ်က့ၤပှၤကွၢ်တၢ်ဖိပှၤကဒိကနၣ်ဖိကိးနီၢ်ဂၤဒဲးန့ၣ်လီၤ. ဆၢဂ့ၤဆၢဝါသုကိးနီၢ်ဂၤဒဲး, မ်ပကအိၣ်မူ ဟံးဃာ်သကိးပကညီလုၢ်လၢ်ထူသနူကၠီဆှံသ့ၣ်တဖၣ်, တုၤလၢပတုၤက့ၤတၢ်လၢတၢ်ပှဲၤတစုန့ၣ်မ့ၢ် ယၤဒီးပ ကၠီကီၢ်ဒါထူ ပတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်တီတၢ်လိၤန့ၣ် ပဆၢဂ့ၤဆၢဝါဘၣ်သုန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤပကီၢ်အမဲရကၤန့ၣ်တက့ၢ်. တၢ်ဘျုး မ့ၢ်တၢ်ဘျုး.